ချုးလၢပစးထီၣ်ဒ်တၢ်ဘူၣ်တၢ်ဘါဒံးဘၣ်ဒီးအဆိကတၢၢ် ပဘါထုကဖၣ်ကွဲမုာ်ကစၢ်ယွၤ တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးနၤဒိၣ်မးန့ၣ်လီၤ. နအဲၣ်ပှၤ နဆိၣ်ဂ့ၤပှၤ ဒီးနဆှၢပှၤ လၢပသးသမူအတၢ်လဲၤ ပမ့ၢ်ဘၣ်လဲၤခီဖျိကွၢ်ဆၢၣ်မဲာ်တၢ် အကလုာ်ကလုာ်မျိုးမျိုးဘၣ်ဆၣ်သနာ်က့ဒီး နတလဲၤသဒၣ်ပှၤဘၣ်, နအိၣ်ဒီးပှၤထီဘိတဘိယူၢ်ဃီ, နကတဲာ်ကတီၤန့ၢ်ပှၤ တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ ဒီးတၢ်အဂ့ၤကတၢၢ်သ့ၣ်တဖၣ်လၢပသးသမူအဂီၢ်, အဃိဒီးတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, ဆၢကတီၢ်နၣ်ရံၣ်အံၤ ပန့ၢ်ဘၣ်ကဒီးတၢ်အခွဲး လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ, ဒီးတကးဒံးဘၣ်ပအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီ, ပအိၣ်ဒီးတၢ်သူၣ်ဝံၣ်သးဆၢလၢပကစံးထီၣ်ပတြၢၤမၤလၤကပီၤကစၢ်ယွၤ, ပအိၣ်ဒီးကစၢ်အဖိမုၣ်ဖိခွါ လၢအိၣ်လၢလီၢ်ယံၤ, လၢအိၣ်လၢတၢ်လီၢ်အဘူး, ဒီးလၢသရိာ်စိမိၤအပူၤသ့ၣ်တဖၣ် လၢတၢ်သးတဖျၢၣ်ဃီပာ်ဖှိၣ်ထီၣ်က့ၤပသး, ဒီးပအိၣ်လၢကစၢ်အမဲာ်ညါအံၤ, ပတမ့ၢ်တၢ်နီတမံၤဘၣ်, ပှၤလၢအမ့ၢ်တၢ်မ့ၢ်ဒၣ်ကစၢ်ယွၤလီၤ. အဃိဒီးကစၢ်ဧၢ, ပၢဖၢက့ၤပှၤ ဒ်တၢ်ဘၣ်နသးဒၣ်နဲအသိးစ့ၢ်ကီးန့ၣ်တက့ၢ်. စဲးဖီကဟၣ်တၢ်အပီးအလီ, ဃုာ်ဒီး connection သ့ၣ်တဖၣ်, ဒီးမ့ၣ်အူ, ဒီးကယဲၢ်မ့ၢ်ပှၤလၢကမၤသကိးတၢ်, တဂၤဒီးကိးဒံနီၢ်ဂၤဒဲး, ပဟ့ၣ်လီၤအးလီၤလၢကစၢ်အစုပူၤလီၤ. ကစၢ်ကဆိးကါသုလၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ယွၤအပှၤဂီၢ်မုၢ်ကိးဂၤဒဲး, ဒီးတၢ်လၢအလိၣ်သ့ၣ်တဖၣ်, ပဆၢဂ့ၤဆၢဝါဘါထုကဖၣ် လၢကစၢ်ကဆိၣ်ဂ့ၤဒီးကကတဲာ်ကတီၤဒုးလၢထီၣ်ပှဲၤထီၣ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ကစၢ်ဧၢ, ပတၢ်ဘူၣ်ထီၣ်ဘါထီၣ်ကစၢ်ဒီတကတီၢ်ညါအံၤ, ပအးလီၤက့ၤလၢကစၢ်အစုပူၤလီၤ. အိၣ်ဒီးပှၤတက့ၢ်, ပၢပၢက့ၤပှၤ, ပျဲနသးမုၢ်စီဆှံမၤတၢ်လၢပှဲၤတဂၤဒီးကိးဂၤဒဲးအပူၤ, ခဲလၢာ်ပဃ့ပဒိးသန့ၤခီဖျိထဲဒၣ်လၢခရံာ်မံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒီးတဟါညါအံၤန့ၣ် ပတချုးလၢပလဲၤဒံးလၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအဆၢကတီၢ်ဒံးဘၣ်န့ၣ်ဒီး, ပကသးဝံၣ်စံးထီၣ်ပတြၢၤကစၢ်ယွၤလၢအဆိကတၢၢ်လီၤ. ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်သိၣ်လိပှၤ လၢပဘၣ်စံးထီၣ်ပတြၢၤကစၢ်ယွၤလီၤ. ကစၢ်ယွၤန့ၣ်ဂ့ၤဝဲဒိၣ်မး, ပှၤလၢအဂ့ၤဒိၣ်န့ၣ်ကစၢ်တအိၣ်နီတဂၤဘၣ်. အဃိဒီး အလီၢ်အိၣ်စ့ၢ်ကီးလၢ စံးထီၣ်ပတြၢၤသကိးကစၢ်ယွၤန့ၣ်လီၤ. ဒီးတဟါညါအံၤန့ၣ် ဃုာ်ဒီးသူၣ်ဘီၣ်သးစၢ်သ့ၣ်တဖၣ် ပကသးဝံၣ် ပကစံးထီၣ်ပတြၢၤသကိးကစၢ်ယွၤ လၢအတၢ်သးဝံၣ်သ့ၣ်တဖၣ်န့ၣ်လီၤ. ပတၢ်သးဝံၣ်ဖိထဲဒၣ်ခံယုၢ်လီၤ. တၢ်သးဝံၣ်တၢတယုၢ်န့ၣ်မ့ၢ်ဝဲဒၣ် တၢ်ဘျုးဒိၣ်မး, ကစၢ်ယွၤဆှၢပှၤ, ကစၢ်ယွၤအံးကွၢ်ပှၤ, ကစၢ်ယွၤတလဲၤသဒၣ်ပှၤနီတဘျီဘၣ်, ကစၢ်ယွၤတသးပ့ၤနီၣ်ပှၤနီတဘျီဘၣ်, ဒီးအဒိၣ်ကတၢၢ် တၢ်လၢအလိၣ်ဒီးပဝဲသ့ၣ်တဖၣ် လၢပတသ့ၣ်ညါ, လၢပတသ့ၣ်နီၣ်, လၢပတဆိကမိၣ်ပာ်သူၣ်ပာ်သးဒၣ်လဲာ်န့ၣ် အဝဲမ့ၢ်ကစၢ်လၢအဆိၣ်ဂ့ၤဒီးဒုးလၢထီၣ်ပှဲၤထီၣ်ပှၤန့ၣ်လီၤ. အဃိဒီး ပကစံးထီၣ်ပတြၢၤသကိးကစၢ်ယွၤ တၢ်သးဝံၣ်အဆိကတၢၢ်တယုၢ် လၢအမ့ၢ်ဝဲဒၣ် တၢ်ဘျုးဒိၣ်မး, တၢ်ဘျုးပၢ်ဧၢ, တၢ်ဘျုးပၢ်ဧၢ, ပကသးဝံၣ်သကိးလၢသးတဖျၢၣ်ဃီဃုာ်ဒီး သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ကတီခိၣ်ရိၣ်မဲ လၢတၢ်စံးထီၣ်ပတြၢၤကစၢ်ယွၤန့ၣ်လီၤ. ကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ် လၢကဟဲထီၣ်ဒီးလၢတီခိၣ်ရိၣ်မဲသကိးလၢတၢ်စံးထီၣ်ပတြၢၤကစၢ်ယွၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ်စ့ၢ်ကီး ပကဂဲၤဆၢထၢၣ်ဒီး စံးထီၣ်ပတြၢၤသကိးကစၢ်ယွၤမး, ပဝဲလၢဆၢထၢၣ်မ့ၢ်တန့ၢ်တကဲဒ်န့ၣ် ပဆ့ၣ်နီၤစံးထီၣ်ပတြၢၤကစၢ်ယွၤ, ပဝဲလၢအဆၢထၢၣ်သ့ဒီးန့ၢ်သ့ၣ်တဖၣ် ပကဂဲၤဆၢထၢၣ်တစိၢ်ဖိလၢတၢ်စံးထီၣ်ပတြၢၤက့ၤကစၢ်ယွၤအဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ. တၢ်သးဝံၣ်ခံအံၤတယုၢ် လၢပကစံးထီၣ်ပတြၢၤသကိးကစၢ်ယွၤ, ဒီးပဝဲကိးဂၤဒဲး ပကသးဝံၣ်သကိး တၢ်သးဝံၣ်လၢအမ့ၢ်ဝဲဒၣ် ယတမ့ၢ်ယၤဘၣ်, ယတမ့ၢ်ယၤဘၣ်. တနံၤညါအံၤ မ့ၢ်ဆိကမိၣ် ပတၢ်အိၣ်မူ မၤသးဒ်သိး တဘျီဘျီပပၢလီၤပသး, တဘျီဘျီပပၢလီၤပနီၢ်ခိဒၣ်ဝဲ, လီၤဂာ်ဒ်သိးဒၣ်ပတၢ်အပၢ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤ စီၤပီလူးသိၣ်လိပှၤ လၢပမ့ၢ်ပှၤသ့ၣ်တဖၣ် လၢခရံာ်ပှ့ၤက့ၤပှၤ, အဃိဒီး ပတမ့ၢ်ပတၢ်ဘၣ်. ပဝဲခဲလၢာ်ပမ့ၢ်ကစၢ်ယွၤအတၢ်လီၤ. လၢတၢ်စံးထီၣ်ပတြၢၤက့ၤကစၢ်ယွၤဒီး တဘျီဃီလၢတၢ်ဒိးအးလီၤက့ၤ ကစၢ်ယွၤအတၢ် ဆူကစၢ်ယွၤအစုပူၤန့ၣ်ဒီး ပဝဲသ့ၣ်တဖၣ် ပကစံးထီၣ်ပတြၢၤသကိးကစၢ်ယွၤန့ၣ်တက့ၢ်. တၢ်သးဝံၣ်အခိၣ်တီမ့ၢ်ဝဲဒၣ် ယတမ့ၢ်ယၤဘၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. ပစံးဘျုးနၤ လၢနမ့ၢ်ကစၢ်ထဲတဂၤ လၢအပှ့ၤက့ၤပှၤ ဒီးကတဲာ်ကတီၤန့ၢ်ပှၤလၢတၢ်မူအထူအယိာ်အဃိန့ၣ်လီၤ. ကစၢ်ဧၢ, သးသမူအတၢ်လဲၤသ့ၣ်တဖၣ် တၢ်လဲၤခီဖျိကွၢ်ဆၢၣ်မဲာ်မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်, ပမုၢ်နံၤမုၢ်သီလၢအိၣ်လီၤတဲာ်သ့ၣ်တဖၣ်အပူၤန့ၣ်, သိၣ်လိပှၤဒ်သိးဒီးပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ် လၢဆူၣ်ထီၣ်အါထီၣ်ယိာ်ထီၣ် လၢတၢ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤအဂ့ၢ်အကျိၤန့ၣ်တက့ၢ်. ဒ်န့ၣ်အသိး ပတၢ်အိၣ်မူလၢပကလဲၤတၢ်ဆူညါစ့ၢ်ကီးန့ၣ်, ကစၢ်ယွၤအသးမုၢ်စီဆှံကပၢပၢၤက့ၤပှၤ, ဒီးကမၤတၢ်လၢပဝဲတဂၤဒီးကိးဒံနီၢ်ဂၤဒဲးအပူၤ, ခီဖျိလၢတၢ်အိၣ်မူအဃိန့ၣ်, ယွၤအမံၤကဒိးဘၣ်တၢ်စံးထီၣ်ပတြၢၤ, တၢ်လၤကပီၤ, ဒီးပကမ့ၢ်ဒၣ်ဝဲဒိကွၢ်လိအဂ့ၤကတၢၢ် လၢပှၤလၢအဘၣ်ထွဲဒီးပှၤကိးဒံနီၢ်ဂၤဒဲးအဂီၢ်, သုကန့ၢ်မၤစၢၤတက့ၢ်. စံးဘျုးကစၢ်ဒိၣ်မး လၢကစၢ်အိၣ်ဒီးပှၤ လၢပတၢ်စံးထီၣ်ပတြၢၤကစၢ်ဒီတကတီၢ်ညါအဃိလီၤ. စံးဘျုးကစၢ် လၢတၢ်ဒ့တၢ်အူတၢ်အပီးလီခဲလၢာ်ဘၣ်လီၤဘၣ်စးအဃိလီၤ. စံးဘျုးကစၢ် လၢယွၤအပှၤဂီၢ်မုၢ်သ့ၣ်တဖၣ် လၢသးဝံၣ်စံးထီၣ်ပတြၢၤမၤလၤကပီၤကစၢ်ယွၤ ဒီးတၢ်အိၣ်မူလၢကစၢ်ဟ့ၣ်အဝဲသ့ၣ်တဖၣ်အံၤအဖီခိၣ်, ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါက့ၤအဆးတဖၣ်အဆး, ဆိၣ်ဂ့ၤဆိၣ်ဝါထုကဖၣ်လီၤ. တနံၤညါအံၤ တကတီၢ်နၣ်ရံၣ်အံၤ ပအိၣ်လၢကစၢ်အဂီၢ်ပူၤ ပစံးထီၣ်ပတြၢၤဘၣ်ကစၢ်ယွၤအဃိန့ၣ်ဒီး, ပတၢ်ဆူးတၢ်ဆါလၢအိၣ်ဒီးပှၤ, ပတၢ်ဂ့ၢ်ကီသ့ၣ်တဖၣ်လၢအိၣ်ဒီးပှၤ, ပသးသမူအတၢ်လဲၤခီဖျိလၢအခၣ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်, ဒ်န့ၣ်အသိး ပတၢ်ဝံတၢ်ယိးအဃၢအစူၣ်သ့ၣ်တဖၣ်လၢအိၣ်ဒီးပှၤအံၤန့ၣ်, ယွၤပကစၢ်ကဆိၣ်ဂ့ၤ ဒီးမၤဘျါမၤဖှံထီၣ်မၤဘၣ်လီၤဘၣ်စးက့ၤ, ဒီးအဒိၣ်ကတၢၢ်ကစၢ်သးဘိယွၤဧၢ, ပကမ့ၢ်ကစၢ်အဖိတံၢ်နီၢ်သ့ၣ်တဖၣ်လၢသ့ၣ်ညါလီၤက့ၤပတၢ်မ့ၢ်တၢ်လၢပမ့ၢ်ယွၤအတၢ်အဃိဒီး, ပကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ်လၢပတၢ်အိၣ်မူပူၤ ဆိၣ်ဂ့ၤဆိၣ်ဝါထုကဖၣ်, ဒီးပဟ့ၣ်လီၤအးလီၤက့ၤဒီးတၢ်အိၣ်မူတၢ်ဆၢကတီၢ် ဆူပကစၢ်အစုပူၤ ခဲလၢာ်ပဃ့ စံးဘျုးကစၢ်ခီဖျိထဲဒၣ်လၢခရံာ်အမံၤအဃိလီၤ. တၢ်အဲၣ်ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. ကစၢ်ကဆိၣ်ဂ့ၤက့ၤ ဖိမုၣ်ဖိခွါ ကိးဂၤဒဲး လၢစံးထီၣ်ပတြၢၤမၤလၤကပီၤကစၢ်ယွၤ, ဃုာ်ဒီးပဒီပုၢ်ဝဲၢ်လၢဒ့သကိးတၢ်ကိးဂၤဒဲး လၢဆၢကတီၢ်နၣ်ရံၣ်ခဲအံၤန့ၣ်တက့ၢ်. ဟ့ၣ်လီၤက့ၤတၢ်ဆၢကတီၢ်လၢတဟါညါအံၤ, ပှၤလၢကတီခိၣ်ရိၣ်မဲန့ၢ်ပှၤ လၢတၢ်ဘူၣ်တၢ်ဘါ ပှၤပၢၤလီၢ်ဆ့ၣ်နီၤ ပကျဲးစၢးကြၢးခိၣ် ပပုၢ်ဒ့မုၣ်ထူထူဖီ အစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိး ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. အဆိပဝဲကိးနံၣ်နီၢ်ဂၤဒဲး ပကရူၢ်သကိး ပကျဲးစၢးကြၢးမီထိၣ်လၢမ့ၢ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ ဒ်ပသရၣ်လၢကဟံးတၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ ကလီးစဲအဆၢဒိၣ် 3 အဆၢဖိ 2, ကလီးစဲအဆၢဒိၣ် 3 အဆၢဖိ 2, သးအိၣ်တၢ်လၢထးန့ၣ်တက့ၢ်. သးအိၣ်တၢ်လၢဟီၣ်ခိၣ်ချၢတဂ့ၤ. အဂ့ၢ်ဒ်အံၤ, သုသံတ့ၢ်, ဒီးသုသးသမူအိၣ်ခူသူၣ်ဒီးခရံာ်လၢယွၤအပူၤလီၤ. ဖးကဒီးသီတဘျီ. သးအိၣ်တၢ်လၢထးန့ၣ်တက့ၢ်. သးအိၣ်တၢ်လၢဟီၣ်ခိၣ်ချၢတဂ့ၤ. အဂ့ၢ်ဒ်အံၤ, သုသံတ့ၢ်, ဒီးသုသးသမူအိၣ်ခူသူၣ်ဒီးခရံာ်လၢယွၤအပူၤန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ခဲအံၤပဝဲသ့ၣ်ကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးဝံၣ်သကိး ထါအသီ 299, ထါအသီ 299, ပလုၢ်ပသးအိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီးပကသးဝံၣ်ကိးဆၢဒဲး, မ့ၢ်ဝံၤဒီး ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဟ့ၣ်သါအစုပူၤလၢလၢပှဲၤပှဲၤန့ၣ်လီၤ. ပှၤလုၢ်အသးဒီးမၤတၢ်, တၢ်မၤကဲထီၣ်တသ့, မ့ၢ်မၤယွၤတၢ်လၢဝံလၢမၤ, အတၢ်ဒၣ်ဝဲကကဲထီၣ်တၢ်, ကဲမုာ် ဘျုးဒိၣ်မးန့ၣ်လီၤ. မ်ယွၤလၢမူဝဲတဂၤအဘျုးအဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢ သူၣ်ဘီၣ်သးစၢ်သ့ၣ်တဖၣ်အလိၤ, ဒီးယွၤအပှၤဂီၢ်မုၢ်လၢတဟါညါအံၤ တကတီၢ်နၣ်ရံၣ်အံၤ ဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲးအလိၤ ထူထူတီတီတက့ၢ်န့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. ဟါလၢအဂ့ၤကိးဂၤဒဲးလီၤ. သရၣ်ဖးဒိၣ် ပှၤကူၣ်ဘၣ်ကူၣ်သ့ သရၣ်လၢထံကီၢ်ပူၤ လၢအမ့ၢ်ဝဲဒၣ် သရၣ်အောင်သင်း ဆရာအောင်သင်း အဝဲန့ၣ်အါတက့ၢ်ပထံၣ်ဘၣ်လၢမ့ၢ်ကွဲးလံာ်ကွဲးလဲၢ်န့ၣ်ဒီး ဟ့ၣ်ဂံၢ်ဟ့ၣ်ဘါသူၣ်ဘီၣ်သးစၢ်သ့ၣ်တဖၣ် လၢသူၣ်ဘီၣ်သးစၢ်သ့ၣ်တဖၣ် အတၢ်အိၣ်မူ ဒ်သိးဒီးကလဲၤတၢ်ဆူညါ ဒ်သိးဒီးကမၤတၢ် ဒ်သိးဒီးကအိၣ်ဒီးတၢ်သးဒူသ့ၣ်တဖၣ် အဝဲထီဘိတဘိယူၢ်ဃီ ဟ့ၣ်ဂံၢ်ဟ့ၣ်ဘါ ဒီးကွဲးလံာ်ကွဲးလဲၢ်သ့ၣ်တဖၣ်န့ၣ်လီၤ. ဒီးလၢအတၢ်ကွဲးအကျါ အတၢ်ကွဲးဖိတခါ လၢအခိၣ်တီလၢအမ့ၢ်ဝဲဒၣ် သေသောသူမှာ အသက်ရှူရပ်၍ ရှင်သောသူမှာ အသက်ရှူကြပ်လျက်၊ သေသောသူမှာ အသက်ရှူရပ်၍ ရှင်သောသူမှာ အသက်ရှူကြပ်လျက် ပက့ၤကွၢ်ကဒါက့ၤ မုၢ်မဆါတနံၤညါအံၤ တၢ်အိၣ်သးသ့ၣ်တဖၣ်လီၤ. ကစၢ်အကလုၢ်ကထါသိၣ်လိပှၤလၢဟီၣ်ခိၣ်အံၤသုကဘၣ်အဖှီၣ်လီၤ. လၢဟီၣ်ခိၣ်အံၤသုကဘၣ်အဖှီၣ်လီၤ. ဘၣ်ဆၣ်ပာ်သုသးခူတလ့ၢ်. ပမ့ၢ်က့ၤဆိကမိၣ်မတၤတဂၤမး ပာ်အသးခူတလ့ၢ်တကဲလၢ တၢ်လဲၤခီဖျိကွၢ်ဆၢၣ်မဲာ်လၢတၢ်နးတၢ်ဖှီၣ်အပူၤဘၣ်. ဘၣ်ဆၣ်သနာ်က့ဒီး ယွၤအကလုၢ်ကထါတၢ်မ့ၢ်တၢ်တီတထံၣ်အံၤသိၣ်လိပှၤ လၢတၢ်ခဲလၢာ်, လၢတၢ်လဲၤခီဖျိ, လၢတၢ်ဖှီၣ်တၢ်ယာ်အပူၤဒၣ်လဲာ်န့ၣ် တနံၤညါအံၤပဘၣ်သးခူန့ၣ်လီၤ. မ့ၢ်ဂ့ၢ်ဒ်လဲၣ်, ကစၢ်လၢပစူၢ်အီၤနာ်အီၤ, ကစၢ်လၢပဘါအီၤတဂၤအံၤန့ၣ် မ့ၢ်ကစၢ်လၢအဒိၣ်ဝဲထီဝဲ, ကစၢ်လၢအဒုးအိၣ်ထီၣ်ဝဲဒၣ်ကျဲ, ဒီးကစၢ်လၢအဒုးအိၣ်ထီၣ်ဝဲဒၣ်တၢ်မၤနၢၤလၢတၢ်နးတၢ်ဖှီၣ် တၢ်ကီတၢ်ခဲသ့ၣ်တဖၣ်အပူၤန့ၣ် သ့ဝဲဒၣ်န့ၣ်လီၤ. အဃိဒီး ပသရၣ်အောင်သင်း တဲဝဲဒၣ်လၢ သေသောသူမှာ အသက်ရှူရပ်၍ ရှင်သောသူမှာ အသက်ရှူကြပ်လျက် တနံၤညါအံၤ ပမ့ၢ်ကွၢ် လၢသူၣ်ဘီၣ်သးစၢ်သ့ၣ်တဖၣ်အတၢ်လဲၤခီဖျိန့ၣ် ပှၤလၢအသံဒုန့ၣ် အသးကတၢၢ်လံ. ဘၣ်ဆၣ်ပှၤလၢအအိၣ်မူ လၢအမ့ၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ်န့ၣ် အခဲအံၤ ပဘၣ်သါ, ပသါနာ်က့ဒီးမၤသး ပသါန့ၣ်ကတံၢ်, ပသါန့ၣ်ဃံး, ဒီးတမ့ၢ်ပသါဘၣ် ပကတဲလၢတၢ်သဘျ့ဘၣ်. တမ့ၢ်လၢပသါထီၣ်သါလီၤဒံးဘၣ်နီၤ. ယတဲလၢပတၢ်အိၣ်မူတၢ်လဲၤခီဖျိန့ၣ် ပဘၣ်လဲၤခီဖျိအီၤဆၢကတီၢ်နၣ်ရံၣ်ခဲအံၤန့ၣ် ပှၤလၢအသံသ့ၣ်တဖၣ်ဒုတသ့ၣ်ညါတၢ်နီတမံၤလၢၤဘၣ်. ဘၣ်ဆၣ်န့ၣ် ပဝဲလၢအမ့ၢ်ပှၤမူသူၣ်ဘီၣ်သးစၢ်သ့ၣ်တဖၣ်န့ၣ် လီၤဂာ်ဒ်သိးဒီး ပသါဃံး လၢအပူၤကွံာ် ပမ့ၢ်တဲလၢအပူၤကွံာ် လၢတၢ်အိၣ်သးဂ့ၤအခါန့ၣ် ပထံၣ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ် မၤလိမၤဒိးဘၣ်တၢ် အိၣ်ဒီးတၢ်ဖံးတၢ်မၤ မုၢ်နၤခီ 9 နၣ်ရံၣ် နၣ်ရံၣ် 10, 12 နၣ်ရံၣ် 1 နၣ်ရံၣ် လၢတၢ်လဲၤတၢ်က့ၤတၢ်ဖံးတၢ်မၤသ့ၣ်တဖၣ်အပူၤန့ၣ် တၢ်သဘျ့လီၤ. ပမ့ၢ်တဲန့ၣ် ပသါဘၣ်ကျီကျီဖိလီၤ. ဘၣ်ဆၣ်သနာ်က့ဒီး စိၤဆၢကတီၢ်တၢ်အိၣ်သးအခဲအံၤန့ၣ် ထံၣ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ် ဘၣ်သါဝဲဒၣ် ဃံးဃံးဆ့ဆ့ လၢတနံၤဘၣ်တနံၤအတၢ်အိၣ်မူအပူၤစ့ၢ်ကီးန့ၣ်လီၤ. အဃိဒီး တဟါညါအံၤန့ၣ် စီၤပီလူး အဝဲဒၣ် ကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤကလီးစဲဖိသ့ၣ်တဖၣ် လၢလံာ်ကလီးစဲအဆၢဒိၣ် 3 အဆၢဖိ 2 ဖဲန့ၣ်န့ၣ် သးအိၣ်တၢ်လၢထးန့ၣ်တက့ၢ်. သးအိၣ်တၢ်လၢဟီၣ်ခိၣ်တဂ့ၤ, ဟီၣ်ခိၣ်ချၢတဂ့ၤ. သးအိၣ်တၢ်လၢထးန့ၣ်တက့ၢ်. သးအိၣ်တၢ်လၢဟီၣ်ခိၣ်ချၢတဂ့ၤ. ပမ့ၢ်ကွၢ်က့ၤ ခဲခါဆၢကတီၢ်တၢ်အိၣ်သးန့ၣ် လၢဟီၣ်ခိၣ်န့ၣ်ပှဲၤဒီး ပမ့ၢ်တဲန့ၣ် တၢ်လၢကမၤသးဃံးပသးလီၤ. အခဲအံၤန့ၣ် တၢ်နးတၢ်ဖှီၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲ တဂၤဒီးတဂၤတတီလိာ်အသး, ဒီးပှၤတဖုဒီးတဖုတနၢ်ပၢၢ်လိာ်အသး, ဒီးပှၤတဂၤဘၣ်တဂၤစုာ်စုာ် လၢတၢ်မိၣ်န့ၢ်သးလီ, ပကတဲလၢတၢ်သူၣ်လီသးကွံသ့ၣ်တဖၣ်အဃိန့ၣ် တၢ်အိၣ်သးသ့ၣ်တဖၣ် ဘၣ်လဲၤခီဖျိကွၢ်ဆၢၣ်မဲာ်အီၤကီကီခဲခဲန့ၣ်လီၤ. ဘၣ်ဆၣ်သနာ်က့ဒီး တနံၤညါအံၤစီၤပီလူးလၢအကွဲးဝဲဒၣ် လံာ်ကလီၣ်စဲန့ၣ် လၢအဝဲဒၣ် အတၢ်အိၣ်သးအီၤန့ၣ်အိၣ်ဒ်လဲၣ်န့ၣ်, အဝဲနီၢ်ကစၢ်ဒၣ်ဘၣ်လဲၤခီဖျိ တၢ်လဲၤခီဖျိလၢအခး အဆၢကတီၢ်ဒၣ်လဲာ်န့ၣ် အဝဲဒၣ်အနီၢ်ကစၢ်ဒၣ်ဝဲ ကွဲးဒီးဟ့ၣ်ဂံၢ်ဟ့ၣ်ဘါဒၣ်ပှၤကလီၣ်စဲဖိသ့ၣ်တဖၣ်. သုဆိကမိၣ်စီၤပီလူးကွဲးဝဲဒၣ်လံာ်တဘ့ၣ်အံၤန့ၣ် အိၣ်လၢဖဲလဲၣ်အဆၢကတီၢ်လဲၣ်. အိၣ်ဝဲဒၣ်လၢဃိာ်ပူၤ, အိၣ်ဝဲဒၣ်လၢ ထောင် အဆၢကတီၢ် လၢရိမ့ၤအဃိာ်ပူၤန့ၣ် စီၤပီလူးဘၣ်တၢ်တၢနုာ်ဃာ်အီၤ, ဖဲန့ၣ်အခါန့ၣ် အဝဲကွဲးဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤကလီၣ်စဲဖိသ့ၣ်တဖၣ် လၢကသးအိၣ်တၢ်လၢထး, လၢဟီၣ်ခိၣ်န့ၣ် မ့ၢ်ဒၣ်တၢ်ပဆါလီၤ. ဟီၣ်ခိၣ်န့ၣ်မ့ၢ်ဒၣ်တၢ်တစိၢ်တလီၢ်လီၤ. လၢသးလၢထးဒ်န့ၣ် မ့ၢ်တၢ်လီၤစိၤလီၤထီဒီးတၢ်လီၤထူလီၤယိာ်န့ၣ်လီၤ. အဃိဒီးတဟါညါအံၤန့ၣ် တနံၤညါအံၤ ပမ့ၢ်ကွၢ်တၢ်လၢဟီၣ်ခိၣ်ဒ်န့ၣ် ဖျါဒ်သိးပသးဃံးဘၣ်. ပသးန့ၣ်မၤသးတကျီကဲၣ်ဆိးဘၣ်, ပသးဃံး. လီၤဆီဒၣ်တၢ်ပဝဲသူၣ်ဘီၣ်သးစၢ်သ့ၣ်တဖၣ် တနံၤညါအံၤ လံာ်ကလီၣ်စဲအဆၢဒိၣ် 3 အဆၢဖိ 2 န့ၣ် ပကပာ်အီၤဒ်မ့ၢ် စီၤပီလူးသိၣ်လိပဝဲသ့ၣ်တဖၣ် လၢအမ့ၢ်ဝဲဒၣ်သးအိၣ်တၢ်လၢထး, တမ့ၢ်လၢထးလၢပှၤဘီဟံၣ်ထးန့ၣ်ဘၣ်နီၤ, သးအိၣ်တၢ်လၢထး လၢမူခိၣ်ထး, သးအိၣ်တၢ်လၢဟီၣ်ခိၣ်ချၢတဂ့ၤနီၤ. အဃိဒီး တဟါညါအံၤတၢ်ဂ့ၢ်အခိၣ်တီလၢပကမၤလိန့ၣ်မ့ၢ်ဒၣ် သးအဖျၢၣ်ဆံသးလီၤ. တဲတဖျၢၣ်လီၤ. ပမ့ၢ်တဲအါအါအဃိန့ၣ် ယဘၣ်ယိၣ်လၢသူၣ်ဘီၣ်သးစၢ်သ့ၣ်တဖၣ် ကသးပ့ၤနီၣ်အဃိန့ၣ် သးအဖျၢၣ်ဆံသး, ထဲန့ၣ်အသိးသုတသးပ့ၤနီၣ်ဘၣ်နီၤ. သးအဖျၢၣ်ဆံသး, သးတဖျၢၣ်လီၤ. ဒီးတၢ်နီၤဖးဖိကအိၣ်ဝဲဒၣ်ခံဘီန့ၣ်လီၤ. ပကမၤလိသကိးတၢ်နီၤဖးအဆိကတၢၢ်တဘီန့ၣ် မ့ၢ်တၢ်မနုၤလဲၣ်န့ၣ် ဃုထၢယွၤအကလုၢ်ကထါ, ဒီးတဘၣ်ဃုထၢမုၣ်ကီၤလံၢ်အကလုၢ်တဂ့ၤ. သးတဖျၢၣ်န့ၣ်ကဘၣ်အိၣ်လၢပပူၤန့ၣ်လီၤ. တၢ်တုၤမ့ၢ်ပတဲလၢသးန့ၣ် တနံၤတနံၤန့ၣ် အတၢ်မၤအိၣ်အါမး, ကဘၣ်ဃုထၢဝဲဒၣ်တၢ် ဒီးကဘၣ်ဒိကနၣ်တၢ်နီၤ, ကဘၣ်ဒိကနၣ်တၢ်. ဆိုတော့ အခဲအံၤန့ၣ် ပတဲလၢ ပဘၣ်ဒိကနၣ်ကစၢ်ယွၤအကလုၢ်ကထါ, မ်ပသုတမ့ၢ်ပှၤသ့ၣ်တဖၣ်လၢဒိကနၣ်ဘၣ်မုၣ်ကီၤလံၢ်အကလုၢ်တဂ့ၤန့ၣ် အအံၤမ့ၢ်တၢ်လၢအရ့ဒိၣ်. အအံၤဘၣ်ဆိကမိၣ်လီၤက့ၤပသး လၢတနံၤတနံၤပတၢ်လဲၤခီဖျိသ့ၣ်တဖၣ်အပူၤန့ၣ်လီၤ. မိၢ်ဒိၣ်ပၢ်ဒိၣ်လၢအခီၣ်ထံးလံၤလံၤန့ၣ် တၢ်စးထီၣ်အသးန့ၣ် ခီဖျိလၢအဝဲသ့ၣ်တဖၣ် ကစၢ်ယွၤဟ့ၣ်အီၤ freedom of choice ခဲလၢာ်န့ၣ်သဘျ့လီၤ. Freedom ကယဲၢ်မ့ၢ်တၢ်အသူအသၣ်သ့ၣ်တဖၣ်, ကယဲၢ်မ့ၢ်တၢ်ဖိတၢ်လံၤလၢအိၣ်လၢဟ့ဒ့ၣ်တၢ်သၣ်လီၢ်အပူၤန့ၣ် free လီၤ. ခဲလၢာ်ခဲဆ့န့ၣ် free လီၤ. နမ့ၢ်အဲၣ်ဒိးအီၣ်အီၣ်, နမ့ၢ်အဲၣ်ဒိးမံမံ, နမ့ၢ်အဲၣ်ဒိးအိၣ်အိၣ်. ဘၣ်ဆၣ်သနာ်က့ဒီးထဲဒၣ်သ့ၣ်တထူၣ် လၢကစၢ်ယွၤအကလုၢ်စံးဝဲဒၣ်လၢတဘၣ်အီၣ်တဂ့ၤန့ၣ်ဒီး အဝဲသ့ၣ်တဖၣ် အီၣ်ဘၣ်ဝဲဒၣ်ခီဖျိလၢ ဒိကနၣ်ဘၣ်ဝဲဒၣ်မုၣ်ကီၤလံၢ်အကလုၢ်အဃိသတးန့ၣ်ဒီး တၢ်လၢဟဲပိာ်ထီၣ်အခံသ့ၣ်တဖၣ် ပထံၣ်ဘၣ်လၢမ့ၢ်ထဲဒၣ် တၢ်ကိၢ်တၢ်ဂီၤ, တၢ်ကီတၢ်ခဲ, တၢ်အ့ၣ်လိာ်ဆိးက့, တုၤဒၣ်လဲာ်လၢ တၢ်သံတၢ်ပှၢ်သ့ၣ်တဖၣ်န့ၣ်လီၤ. အဃိဒီး တနံၤညါအံၤန့ၣ် ပမ့ၢ်က့ၤကွၢ်က့ၤလၢ မိၢ်ဒိၣ်ပၢ်ဒိၣ်အတၢ်အိၣ်မူအဃိန့ၣ် ကမၣ်တဘျီလံ. တုၤလီၤလၢပစိၤဆၢကတီၢ် မ့ၢ်ပဝဲသ့ၣ်တဖၣ် ပကအိၣ်မူဒ်လဲၣ်, ပကဃုထၢ, ပကဒိကနၣ်မတၤအကလုၢ်လဲၣ်န့ၣ် တၢ်တခါအံၤမ့ၢ်တၢ်လၢအရ့ဒိၣ်န့ၣ်လီၤ. အဃိဒီး တၢ်ဂ့ၢ်တၢတဘီန့ၣ်သိၣ်လိပှၤ ဘၣ်ဒိကနၣ်သး, ပသးတဖျၢၣ်အံၤန့ၣ် ပဘၣ်ဒိကနၣ်ကစၢ်ယွၤအကလုၢ်, ဒီးမ်ပသုတဒိကနၣ်ဘၣ်မုၣ်ကီၤလံၢ်အကလုၢ်တဂ့ၤန့ၣ် ပဘၣ်ပာ်သူၣ်ပာ်သးလၢတနံၤဘၣ်တနံၤ ပတၢ်လဲၤအပူၤန့ၣ်လီၤ. ပသးစၢ်အမီထိၣ်လၢမ့ၢ်ဝဲဒၣ်လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တနံၤညါအံၤ ပှၤလၢအသ့ၣ်ညါတၢ်မ့ၢ်တၢ်တီသ့ၣ်တဖၣ်န့ၣ် ထူၣ်ဖျဲးဝဲဒၣ်လၢအတၢ်အိၣ်မူပူၤန့ၣ်လီၤ. ဒီးပမ့ၢ်ကွၢ် ကစၢ်ယွၤအကလုၢ် ပကဒိကနၣ်အီၤအဂီၢ်န့ၣ် တနံၤညါပကနၢ်ဟူကစၢ်အကလုၢ်ခီဖျိလၢကျဲမနုၤသ့ၣ်တဖၣ်လဲၣ်. ကျဲအိၣ်ဝဲဒၣ်အါမး, ဘၣ်ဆၣ်လၢအကျါန့ၣ် ယအဲၣ်ဒိးပာ်ဖျါထီၣ်ဝဲဒၣ်သၢဘိဘိ. တၢတဘိန့ၣ် ကစၢ်ယွၤကတိၤတၢ်ဒီးပှၤခီဖျိလၢပသးအခီၣ်ရှ့ၣ်, ကစၢ်ယွၤကတိၤတၢ်ဒီးပှၤခီဖျိလၢပသးအခီၣ်ရှ့ၣ်. အဒိန့ၣ် ပအဲၣ်ဒိးမၤတၢ်တခါ, ဘၣ်ဆၣ်သနာ်က့ဒီး ပသးတဖျၢၣ်အံၤန့ၣ် ဆှၢပှၤလၢတဘၣ်မၤတဂ့ၤ, တၢ်တခါအံၤန့ၣ်တဂ့ၤဘၣ် တဘၣ်မၤတဂ့ၤ, နမ့ၢ်မၤအဃိန့ၣ် နကဘၣ်ကီဘၣ်ခဲ. ပသးအခီၣ်ရှ့ၣ်တခါအံၤ ဆှၢပှၤခီဖျိလၢ ကစၢ်ယွၤဟ့ၣ်ဃာ်ပှၤတၢ်ကူၣ်သ့တၢ်သ့ၣ်ညါခိၣ်နူာ် လၢပကသ့ပဲာ်ဖးနီၤဖးတၢ်ဂ့ၤဒီးတၢ်အၢ, တဘၣ်မၤတဂ့ၤ. ပသးခီၣ်ရှ့ၣ် conscience, ပသးအခီၣ်ရှ့ၣ်သိၣ်လိပှၤ ကစၢ်ယွၤန့ၣ်ကတိၤတၢ်ဒီးပှၤခီဖျိဒ်န့ၣ်. ခံမံၤတမံၤန့ၣ် ကစၢ်ယွၤန့ၣ်ကတိၤတၢ်ဒီးပှၤခီဖျိအကလုၢ်ကထါ. ကစၢ်ယွၤန့ၣ်ကတိၤတၢ်ဒီးပှၤခီဖျိလၢအကလုၢ်ကထါ. နတဖးကစၢ်ယွၤအကလုၢ်ကထါဖဲန့ၣ် နနၢ်ဟူကစၢ်ယွၤအကလုၢ်တသ့ဘၣ်. နတဖးကစၢ်ယွၤအကလုၢ်ကထါဖဲန့ၣ် နအဲၣ်ဒိးတဲမ့ၢ်ကစၢ်ယွၤကတိၤတၢ်ဒီးနၤအဃိန့ၣ်တသ့ဘၣ်. ဒီးသၢခါတခါဒီးအကတၢၢ်တခါန့ၣ် ကစၢ်ယွၤန့ၣ်ကတိၤတၢ်ဒီးပှၤခီဖျိလၢသးမုၢ်စီဆှံန့ၣ်လီၤ. ကစၢ်ယွၤန့ၣ်ကတိၤတၢ်ဒီးပှၤခီဖျိလၢသးမုၢ်စီဆှံန့ၣ်လီၤ. တဘျီဘျီ ပဘၣ်မၤတၢ် ပဘၣ်စံးကတိၤတၢ်မနုၤလဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး ဖဲယွၤအသးမုၢ်စီဆှံမၤတၢ်လၢပပူၤ, ယွၤအသးမုၢ်စီဆှံကတိၤတၢ်ဒီးပှၤအဃိန့ၣ် ပတၢ်စံးတၢ်ကတိၤ တၢ်လၢပဘၣ်မၤသ့ၣ်တဖၣ်န့ၣ် ပမၤအီၤသ့, ဒီးပမၤအီၤန့ၢ်, ဒီးပမၤအီၤန့ၢ်လဲၤအသးညီညီဘှီဘှီဖိ, အတၢ်သ့ၣ်တဖၣ်အံၤမ့ၢ်ဒၣ် ယွၤအသးမုၢ်စီဆှံ ကတိၤတၢ်ဒီးပှၤ လၢပတၢ်အိၣ်မူအပူၤန့ၣ်လီၤ. အဃိဒီး တၢ်ဂ့ၢ်တၢတဘီလၢအစံးပှၤ ဒိကနၣ် ကစၢ်ယွၤကတိၤတၢ်, ဒီးမ်ပသုတမ့ၢ်ပှၤသ့ၣ်တဖၣ်လၢဒိကနၣ်ဘၣ်မုၣ်ကီၤလံၢ် ကတိၤတၢ်ဒီးပှၤ, မုၣ်ကီၤလံၢ်အတၢ်ကွဲန့ၢ်လွဲန့ၢ်ပှၤ လၢပတၢ်အိၣ်မူအပူၤန့ၣ်တဂ့ၤ. ကစၢ်ယွၤအိၣ်ဒီးတၢ်ကူၣ်ကျဲအသိးန့ၣ် မုၣ်ကီၤလံၢ်စ့ၢ်ကီးအိၣ်ဒီးတၢ်ကူၣ်ကျဲလီၤ. ကစၢ်ယွၤအိၣ်ဒီး plan, မုၣ်ကီၤလံၢ်စ့ၢ်ကီးအိၣ်ဒီး plan. ဒ်န့ၣ်အသိးလီၤ. ကစၢ်ယွၤန့ၣ်အိၣ်ဒီးအတၢ်ရဲၣ်တၢ်ကျဲၤအသိးန့ၣ် မုၣ်ကီၤလံၢ်စ့ၢ်ကီးအိၣ်ဒီးအတၢ်ရဲၣ်တၢ်ကျဲၤ လၢကဂုာ်န့ၢ်ပှၤ ကလီန့ၢ်ပှၤလီၤ. ဘၣ်ဆၣ်သနာ်က့ဒီး လိၣ်လၢတနံၤညါအံၤ ပက choice, ပက choose, ပက choice, ပကဃုထၢတၢ်မနုၤလဲၣ်. ပမ့ၢ်ဃုထၢဒိကနၣ်ကစၢ်ယွၤအကလုၢ်ကထါဒ်န့ၣ် တနံၤညါအံၤ မုၣ်ကီၤလံၢ် ကဃၣ်ကွံာ်အသး, ပမ့ၢ်ဃုထၢဒီးဒိကနၣ် မုၣ်ကီၤလံၢ်အတၢ်ကတိၤသ့ၣ်တဖၣ်လၢတနံၤဘၣ်တနံၤပတၢ်အိၣ်မူအဃိန့ၣ် တနံၤညါအံၤ ပကထံၣ်ဘၣ်တၢ်ကီတၢ်ခဲဒီး ပကထံၣ်ဘၣ်တၢ်အဖှီၣ်န့ၣ်လီၤ. ပသးခုတကဲလၢၤဘၣ်. အအံၤန့ၣ်မ့ၢ်ဝဲဒၣ်တၢ်နီၤဖးတၢတဘီ လၢပမၤလိသကိးန့ၣ်လီၤ. မ့ၢ်ဒၣ်ယိယိဖိလီၤ. သးလၢဘၣ်ဃုထၢ ဒိကနၣ်ယွၤအကလုၢ်ကထါတၢ်မ့ၢ်တၢ်တီန့ၣ်လီၤ. ခံခါတခါန့ၣ် ခံခါတခါန့ၣ် တၢ်လၢသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပှၤတဲဝဲဒၣ်လၢမ့ၢ်ဝဲဒၣ် လူငယ်ဆိုတာ အနာဂတ်ရှိတယ် အနာဂတ်အိၣ်အါတအိၣ်အါတသ့ၣ်ညါဘၣ်. တမ့ၢ်လၢပှၤကျးပှၤအပူၤလီၢ်ဘၣ်နီၤ, အနာဂတ်ဒၣ်တမ့ၢ်ဘၣ်နီၤ. တၢ်လၢပှၤသးပှၢ်တဲဝဲဒၣ် လူငယ်န့ၣ် အိၣ်ဒီးအနာဂတ်, ဒီးသးစၢ်န့ၣ်အိၣ်ဒီးအခါဆူညါဒၣ်ဝဲလီၤ. တနံၤညါအံၤ ပမ့မ့ၢ်သးစၢ်ဘၣ်ဆၣ်သနာ်က့ဒီး မုၢ်ကအိၣ်ဝဲတနံၤလၢသုကမ့ၢ်ပှၤသ့ၣ်တဖၣ်လၢအကဲထီၣ် ကိတိာ်ခိၣ်ကျၢၢ်ဧါ, မ့တမ့ၢ်ကိတိာ်အပှၤဟ့ၣ်ကူၣ်တၢ်, မ့တမ့ၢ်ပှၤကူၣ်ဘၣ်ကူၣ်သ့, ပှၤလၢဘၣ်တီခိၣ်ရိၣ်မဲက့ၤလၢ တၢ်သးခုကစီၣ်တၢ်ဖံးတၢ်မၤလၢထံဂ့ၢ်ကီၢ်ဂ့ၢ်ဧါ, လၢတၢ်လီၢ်ဖဲလဲၣ်ဖဲလဲၣ် ပတသ့ၣ်ညါဘၣ်, ပတသ့ၣ်ညါနီတဂၤဘၣ်. ဘၣ်ဆၣ်သနာ်က့ဒီးတနံၤညါအံၤ ပှၤလၢအသ့ၣ်ညါအိၣ်ဝဲ လၢအမ့ၢ်ဝဲဒၣ်ပကစၢ်ယွၤန့ၣ်လီၤ. အဃိဒီး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤသူၣ်ဘီၣ်သးစၢ်သ့ၣ်တဖၣ်လၢ focus, ပသးန့ၣ်ပဘၣ် focus တၢ်နီၤ, ပသးန့ၣ်ပကဘၣ်ကွၢ်ထံကွၢ်ဆး, ပကဘၣ်ပာ်လီၤဝဲဒၣ်တၢ်လီၤတံၢ်လီၤဆဲးတခါ လၢတနံၤဘၣ်တနံၤပတၢ်အိၣ်မူအပူၤန့ၣ်လီၤ. ပကဒံကဒါတသ့ဘၣ်. ပသးဒ့ဝ့ၤဒ့ဝီၤန့ၣ် အဆင်တပြေဘၣ်. ပှၤတဲဝဲဒၣ် သူၣ်ဘီၣ်သးစၢ်သ့ၣ်တဖၣ်လၢ ပကတဲလၢ junior high သ့ၣ်တဖၣ် သးစၢ်လၢအဆံးဒီးတစဲးန့ၣ် မ့ၢ်ဝဲဒၣ်ပှၤကိးလၢ စိတ်ကစားတဲ့အရွယ်. တနံၤအံၤပဝဲသ့ၣ်တဖၣ် တမ့ၢ်ပစိတ်ကစားလၢၤဘၣ်နီၤ, ပသးပှၢ်တဃဲလံ. အခဲအံၤ ပသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပသးပှၢ်လံ. တမ့ၢ်စိတ်ကစားတဲ့ ပကဘၣ် focus တၢ်လီၤတံၢ်လီၤဆဲး သးတဖျၢၣ်အံၤကဘၣ်အိၣ်လၢပပူၤန့ၣ်လီၤ. ပကဘၣ် focus ဆူတၢ်မနုၤလဲၣ်န့ၣ် အအံၤမ့ၢ်ဝဲဒၣ်တၢ်နီၤဖးခံဘီတဘီလၢအမ့ၢ်ဝဲဒၣ် focus in Christ, focused in Christ. ပကဘၣ်ပာ်ပသးလီၤတံၢ်လီၤဆဲးလၢ ကစၢ်ခရံာ်အပူၤန့ၣ်လီၤ. သးတဖျၢၣ်အံၤန့ၣ် ကဘၣ်အိၣ်ဝဲဒၣ်လၢပပူၤနီၤ, ပကဘၣ် focus ဆူပကစၢ်ခရံာ်အပူၤန့ၣ်လီၤ. အဒိန့ၣ် အခဲအံၤ တၢ်မၤကွၢ်သ့ၣ်တဖၣ်ဟဲ, တၢ်မၤကွၢ်သ့ၣ်တဖၣ်ဟဲအကလုာ်ကလုာ်မုၢ်မုၢ်အဖီခိၣ်န့ၣ် ပက focus လၢမတၤလဲၣ်, ပမိၢ်ပပၢ်, ပသရၣ်သမါ, မ့တမ့ၢ်ဘၣ်ဒီး ပတံၤသကိးသ့ၣ်တဖၣ်, မ့တမ့ၢ်ဒီးပှၤလၢအထူးအတီၤသ့ၣ်တဖၣ်, ပှၤလၢအကျိၣ်အိၣ်စ့အိၣ်ဧါ, ပက focus ဆူမတၤအိၣ်လဲၣ်. ပသးတဖျၢၣ်အံၤန့ၣ်မ့ၢ်တၢ်လၢအရ့ဒိၣ်. တနံၤညါအံၤ ပကကွၢ်သကိးတၢ်ဆူထး, ပကပာ်သူၣ်ပာ်သးလၢအမူခိၣ်ထးအဂ့ၢ်, ဒီးပက focus ဆူပကစၢ်ခရံာ်, အမ့ၢ်တၢ်တခါလၢပဝဲသူၣ်ဘီၣ်သးစၢ်သ့ၣ်တဖၣ် ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. မုၢ်မဆါတနံၤညါအံၤ တၢ်လဲၤထီၣ်လဲၤထီသ့ၣ်တဖၣ်အိၣ်ဝဲအသိးန့ၣ် တၢ်လၢအကယူပှၤဆူတၢ်ဟးဂူာ်ဟးဂီၤသ့ၣ်တဖၣ်အိၣ်ဝဲအါမးန့ၣ်လီၤ. အဃိဒီး focus အရ့ဒိၣ်, focus in Christ, ပာ်နသးလီၤတံၢ်လီၤဆဲးလၢကစၢ်ခရံာ်အပူၤန့ၣ်တက့ၢ်. ယသ့ၣ်နီၣ်ထီၣ်က့ၤတၢ်အဒိဖိတခါ, တဲဝဲဒၣ် ပှၤတဂၤ အဝဲဒၣ်လဲၤဒီးအီသံး, လဲၤဒီးအီသံးန့ၣ် ဖဲန့ၣ်န့ၣ် အီဝဲတခွါဝံၤတခွါ တခွါဝံၤတခါဒီး ပှၤလၢအဆ့ၣ်နီၤလၢအကပၤတဂၤန့ၣ် တဲဝဲဒၣ် တဘၣ်အီလၢၤတဂ့ၤနီၤ, နအဲၣ်ဒိးအီအသီတခွါဒံးနၤ, မ့ၢ် တဲဒၣ် ဘၣ်သ့ၣ်သ့ၣ် ယမ့ၢ်အီအသီတခွါအဃိန့ၣ် ယကသးပ့ၤနီၣ်ကွံာ်တၢ်ဂ့ၢ်တၢ်ကျိၤလၢအပူၤကွံာ်သ့ၣ်တဖၣ်. ဖဲန့ၣ်န့ၣ် ပှၤလၢအိၣ်လၢအကပၤတဂၤန့ၣ် တဲဝဲဒၣ် ဒ့ခွါဧၢ, တဘၣ်ဆိကမိၣ်ဒ်န့ၣ်တဂ့ၤ. ဖဲလၢနသးစံၣ်, နသးစံၣ်တိၢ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 ် တဘျီလၢ်လၢ်န့ၣ် နကသ့ၣ်နီၣ်ထီၣ်က့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ဖဲန့ၣ်န့ၣ် အဝဲဒၣ်တဲဝဲဒၣ် မ့ၢ်ကလၢ ပှၤသးပှၢ်တဂၤန့ၣ် တဲဝဲဒၣ် မ့ၢ်ဧါ, သးနၢ်ဟူပူၤလၢပှၤတဲလၢ ပှၤမ့ၢ်အီသံးန့ၣ် ပှၤသးပ့ၤနီၣ်တၢ်လၢအပူၤကွံာ်သ့ၣ်တဖၣ်. စီၤတဲဝဲဒၣ်လၢ ပှၤတနီၤနီၤတဲဝဲဒၣ်လၢ မူရင်မေ့တတ်တယ်ဆို, ပမ့ၢ်မူအဃိန့ၣ် ပသးပ့ၤနီၣ်တၢ်သ့. ဖဲန့ၣ်န့ၣ် အဝဲတဲပျးက့ၤဝဲဒၣ်, အဝဲတဲပျးက့ၤဝဲဒၣ်, မ့မ့ၢ်လၢပှၤအိဒီးပှၤမူအဃိပှၤသးပ့ၤနီၣ်တၢ်န့ၣ် လၢအပူၤကွံာ်အနံၣ် 10 အခါန့ၣ် ပှၤလၢအမၤသ့ၣ်ဖးယသးတဂၤအံၤန့ၣ် ယသးပ့ၤနီၣ်အီၤယံာ်တ့ၢ်လံ. စီၤအဲၣ်ဒိးတဲဝဲဒၣ်လၢ ပှၤတဂၤအံၤန့ၣ် အသးသ့ၣ်ဖး ခီဖျိလၢအတၢ်အဲၣ်တီပာ်တ့ၢ်အီၤ, သုဝဲမ့ၢ်သုတၢ်အဲၣ်တီ, သုတၢ်အဲၣ်တီတအိၣ်ဘၣ်လဲၣ်နီၤ, ကအိၣ်စှၤလီၤနီၤ, ယနာ်လၢသုတၢ်အဲၣ်တီတအိၣ်ဘၣ်. အဃိသတးန့ၣ် မ့ၢ်ကလၢပှၤအိသံးဒၣ်န့ၣ် တဲဝဲဒၣ် သးသးသ့ၣ်ဖး ခီဖျိလၢ ပိာ်မုၣ်ဖိတဂၤမၤသ့ၣ်ဖးသးသးအဃိန့ၣ် သးဟဲဒီးအီတၢ်ထံ, သးဆိကမိၣ်လၢသးမ့ၢ်မူအဃိန့ၣ် သးကသးပ့ၤနီၣ်ကွံာ်လီၤ. ဘၣ်ဆၣ် ပှၤလၢအအိၣ်လၢအကပၤ လၢပှၤလၢအအိတၢ်ဒီးတဂၤန့ၣ်တဲဝဲဒၣ်, နမ့ၢ်တဲလၢနမူဒီးနသးပ့ၤနီၣ်တၢ်အဃိန့ၣ် သးဝဲလၢအပူၤကွံာ်အနံၣ် 10 အခါန့ၣ် သးလဲၤခီဖျိတၢ်ဒ်သိးနၤလီၤ. သးသးပ့ၤနီၣ်ယံာ်တ့ၢ်လံနီၤ. ဘၣ်ဆၣ်သနာ်က့ဒီး အဝဲနာ်က့တသးပ့ၤနီၣ်ဘၣ်. စီၤအဲၣ်ဒိးတဲဝဲဒၣ်လၢ ပသးစံၣ်တိၢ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 ်တဘီလၢ်လၢ်န့ၣ် ပသ့ၣ်နီၣ်ထီၣ်က့ၤတၢ်လၢအလဲၤပူၤကွံာ်သ့ၣ်တဖၣ်, တဘျီဘျီန့ၣ်မၤသး ပတဲလဲၣ်, ပအဲၣ်ဒိးမၤထီၣ်တဲာ်ကွံာ် တၢ်အဂ့ၢ်လၢအတဂ့ၤသ့ၣ်တဖၣ်နာ်က့ဒီး ပမၤထီၣ်တဲာ်အီၤတန့ၢ်ဘၣ်. ဒီးဖဲန့ၣ်န့ၣ် အဝဲတဲဝဲဒၣ် အဝဲဆၢတဲာ်က့ၤဒီးအီၤ, တဲဒၣ်တၢ်လၢ ရင်ကွဲနာ န့ၣ်, တၢ်လၢ ရင်ကွဲနာ န့ၣ် ကိညၢ်တၢ်တစဲးဖိ, နမ့ၢ်အီသံးန့ၣ် ကိညၢ်တၢ်တစဲးဖိလီၤ. ဘၣ်ဆၣ်နကမၤတဲာ်အဂ့ၢ်ဒုန့ၣ် တန့ၢ်နီတဘျီဘၣ်. နကမၤတဲာ်အဂ့ၢ်န့ၣ် တန့ၢ်နီတဘျီဘၣ်. တနံၤညါအံၤ ပဝဲဒၣ်ခရံာ်ဖိ သူၣ်ဘီၣ်သးစၢ်သ့ၣ်တဖၣ် တၢ်လၢပအဲၣ်ဒိးသးပ့ၤနီၣ်သ့ၣ်တဖၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ် လၢသုတၢ်အိၣ်မူအပူၤ, တၢ်လၢတမၤဒိၣ်ထီၣ်ထီထီၣ် ပတၢ်အိၣ်မူသ့ၣ်တဖၣ် တဘျီဘျီပအဲၣ်ဒိးပာ်တ့ၢ်ကွံာ်ကအိၣ်, တၢ်လၢပလူပလၢ်လၢအတဂ့ၤသ့ၣ်တဖၣ် လၢပမၤညီနုၢ်အီၤသ့ၣ်တဖၣ် တဘျီန့ၣ်ပအဲၣ်ဒိးပာ်တ့ၢ် ပအဲၣ်ဒိးလဲၤကပာ်အဆၢကတီၢ်ကအိၣ်ဝဲဒၣ်. ဘၣ်ဆၣ် မ့မ့ၢ်လၢပဂံၢ်ပဘါဒုန့ၣ် အဂံၢ်တဲာ်တသ့တန့ၢ်ဘၣ်. အဃိဒီးပကဘၣ် focus, ပကဘၣ် focus ဆူပကစၢ်ခရံာ်အအိၣ်န့ၣ်လီၤ. ဒ်သိးဒီးကစၢ်ကမၤတဲာ်ကွံာ်န့ၢ်ပှၤတၢ်အဂံၢ်လၢအတဝီၢ်တသီၣ်, တၢ်အဂံၢ်လၢအသူၣ်လီၤအသးလၢဟီၣ်ခိၣ်ယိာ်ယိာ်သ့ၣ်တဖၣ်, ဒီးတၢ်အဂံၢ်လၢအိၣ်စဲဘူးဒီး တၢ်လၢပကတဲလဲၣ် အတဂ့ၤတဝါသ့ၣ်တဖၣ်အံၤန့ၣ် တနံၤညါအံၤ ဒ်သိးဒီးပထုးထီၣ်ကွံာ် ပထဲးထီၣ်ကွံာ် ပမၤဟးဂီၤကွံာ် လၢအဂံၢ်ဖိတဲဒၣ်လဲာ် ကသ့ကန့ၢ်အဂီၢ်န့ၣ် တနံၤညါပဘၣ် focus ဆူပကစၢ်ခရံာ်အအိၣ်န့ၣ်လီၤ. မၤကယကွၢ်ဝဲဒၣ် ONE Championship နီၤ, ONE Championship န့ၣ် ဖဲန့ၣ်န့ၣ် ပှၤလၢ ဆူကမဲာ်တၢ်အိၣ်တဂၤ လၢအမံၤမ့ၢ်ဝဲဒၣ်လၢ Peacock, Peacock ယမ့ၢ်တဲလၢ Peacock န့ၣ် ပကသ့ၣ်ညါမး အဝဲဒၣ်န့ၣ် အစုအိၣ်ဒၣ်တခီလီၤ. လၢအအိၣ်ဖျဲၣ်လံၤလံၤန့ၣ် အဝဲအစု တဲဝဲဒၣ် ပကတဲလၢ မွေးရာပါ နီၤ, လၢအအိၣ်ဖျဲၣ်အဆၢကတီၢ်ခါန့ၣ် အစုပာ်ထွဲဒၣ်တခီလီၤ. ဒီးအစုအိၣ်ဒၣ် ပကတဲလၢ တခီန့ၣ်အိၣ်ဒၣ်ဖုၣ်ဖုၣ်လီၤ. ဘၣ်ဆၣ်သနာ်က့ဒီး ယကွၢ်အဝဲ ဂုာ်ကျဲးစၢး ဒီးအဝဲဒၣ်အတၢ် ပကတဲလၢ ကၠီၣ်လိအသး မၤလိအသးသ့ၣ်တဖၣ်အံၤန့ၣ် အီၣ်ဘၣ်က့ၤဝဲဒၣ်အသူအသး လၢခံကတၢၢ်န့ၣ် အဝဲ ကမဲာ်တၢ်ဝံၤဒီးမၤနၢၤတၢ်န့ၣ်လီၤ. မၤနၢၤတၢ်ဝံၤဒီး ယဲယၤန့ၣ်လၢ တၢ်တသိၣ်သူၣ်ပာ်သးအပူၤန့ၣ် ယလဲၤထံၣ်လၢအဝဲဒၣ်အသးနါပှၢ် လၢ ဘယ်ဘက်အခြမ်း တံၤယံဘက် ဘယ်ဘက်အခြမ်း မှာ tattoo အဝဲစဲးဟးဝဲဒၣ် tattoo လၢအမ့ၢ်ဝဲဒၣ် ကတိၤဒိအဆၢဒိၣ် 3 အဆၢဖိ 5, 6 န့ၣ်လီၤ. ကတိၤဒိအဆၢဒိၣ် 3 အဆၢဖိ 5, 6, မ့မ့ၢ်လံာ်စီဆှံအဆၢတပာ်ဘၣ် အဝဲကွဲးလီၤဟးဝဲဒၣ် ကတိၤဒိ Proverbs chapter 3 verse 5 to 6 နီၤ ကွဲးလီၤဟးဝဲဒ်န့ၣ် အီ ယနၢ်ပၢၢ်တခါလၢ အဝဲဒၣ်နီၢ်ကစၢ်ဒၣ်ဝဲ ဂုာ်ကျဲးစၢးဝဲဒၣ် ဂုာ်ကျဲးစၢးဝဲဒၣ် အစုမ့ၢ်တအိၣ်တခီဒၣ်လဲာ်န့ၣ် မ့ၢ်ပှၤတဂၤလၢအဂုာ်ကျဲးစၢးတၢ် ဒီးတခီပၤန့ၣ် မ့ၢ်ပှၤတဂၤလၢယနာ်သပှၢ်ကတၢၢ်လၢကမ့ၢ်ပှၤလၢ အပာ်ဒိၣ်ထူပာ်ဒိၣ်ယွၤ လၢအတၢ်အိၣ်မူအပူၤစ့ၢ်ကီးန့ၣ်လီၤ. ကတိၤဒိအဆၢဒိၣ် 3 အဆၢဖိ 5 အဃိဒု ယနာ်လၢပဝဲကိးဂၤဒဲးပရူးဘၣ်ကစီဒီန့ၣ်လီၤ. ရူးဘၣ်မ့ၢ်ဘၣ် ဘၣ်နီၤ သန့ၤနသးလၢယွၤနီၤ အဝဲကွဲးဝဲဒၣ်လံာ်စီဆှံတဆၢန့ၣ်လီၤ. အဃိဒီး တဟါညါအံၤန့ၣ် ပမၤလိဒၣ်တၢ်ဂ့ၢ်ထဲဒၣ်ခံဘီလီၤ. တၢတဘီန့ၣ် သးလၢအဒိကနၣ်ကစၢ်ယွၤအကလုၢ်, ဒီးပတမ့ၢ်ပှၤသ့ၣ်တဖၣ်လၢအိၣ်ဒီးသးလၢအဒိကနၣ်မုၣ်ကီၤလံၢ်အကလုၢ်ဘၣ်. ခံခါတခါန့ၣ်မ့ၢ်ဝဲဒၣ် သးလၢပပာ်လီၤလီၤတံၢ်လီၤဆဲးလၢကစၢ်ခရံာ်အပူၤန့ၣ်လီၤ. တနံၤအံၤတၢ်လၢအပူၤကွံာ်သ့ၣ်တဖၣ် လၢပမၤတ့ၢ် လၢအမ့ၢ်တၢ်တဝီတသီ တၢ်အၢတၢ်သီသ့ၣ်တဖၣ် ဒီးပသးကွံတၢ်အါလၢဟီၣ်ခိၣ်အံၤန့ၣ် တနံၤညါအံၤ ပကမၤထီၣ်တ့ၢ်ကွံာ်အီၤ ခီဖျိလၢပကစၢ်ခရံာ် ဃုာ်ဒီးပကစၢ်ခရံာ်, ဒီးတနံၤညါအံၤ ပကကွၢ်ဆူထး မူမၤသကိးအဂ့ၤကတၢၢ်, မ့ၢ်ကတၢ်သးဝံၣ်လၢပသးဝံၣ်န့ၣ် တဲပှၤ ပလုၢ်ပသး, ပလုၢ်ပသး ဒီးပမၤပတၢ်န့ၣ် တၢ်မၤကဲထီၣ်အသးတသ့တန့ၢ်နီတမံၤဘၣ်. ပဘၣ်လုၢ်ကစၢ်ယွၤအသး, ဒီးပကဘၣ်ပာ်သူၣ်ပာ်သးက့ၤ လၢထးအဂ့ၢ်န့ၣ်လီၤ. အါတက့ၢ်ပသးအိၣ်တၢ်လၢဟီၣ်ခိၣ်ချၢ, တနံၤညါအံၤ မ်ပကမ့ၢ်ပှၤသ့ၣ်တဖၣ်လၢဆီတလဲက့ၤ လၢသူၣ်ဂ့ၢ်သးကျိၤ, ဒီးပကသးအိၣ်တၢ်လၢထး တုၤအံၤဆူညါ, တုၤအံၤဆူညါ, ဒ်ပမ့ၢ်ပှၤသ့ၣ်တဖၣ်လၢအိၣ်ဒီးအနာ်ဂတ်, အိၣ်ဒီးခါဆူညါအသိးန့ၣ်, မုၢ်နံၤမုၢ်သီဆူညါစ့ၢ်ကီးန့ၣ်, တနံၤညါပက focus ဆူပကစၢ်ခရံာ်အအိၣ်, ပကဒိကနၣ်သကိးကစၢ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်လၢတနံၤတနံၤကတိၤတၢ်ဒီးပှၤ, ဒီးပကမ့ၢ်သကိးသူၣ်ဘီၣ်သးစၢ်သ့ၣ်တဖၣ်လၢ ဒုးသးခုပကစၢ် မၤန့ၢ်တၢ်မၤနၢၤတၢ်လၢတၢ်အိၣ်မူပူၤတက့ၢ်န့ၣ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါ, ဒီးမ့ၢ်တၢ်ဆၢဂ့ၤဆၢဝါ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ကစၢ်ကဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး ထူထူတီတီတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပသရၣ်ဟ့ၣ်သါလၢဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤ, မ်ယွၤအဘျုးအဖှိၣ်ထူထူတီတီကလီၤဘၣ်လၢနလိၤန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးဝံၣ်လၢသူၣ်ဘီၣ်သးစၢ်သ့ၣ်တဖၣ်အခါအိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. အဆိပှၤကလုၢ်ထီၣ်န့ၢ်ပှၤဒိၣ်မးဘိၣ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်မုၢ်စၢ်ၡံဝါန့ၣ်လီၤ. ပလုၢ်ထီၣ်သကိးပတၢ်မၤပူၤ, အသးဘိယွၤဧၢ, တၢ်ဘျုးဒိၣ်မးန့ၣ်လီၤ. လၢပတၢ်အိၣ်မူပူၤ, နအဲၣ်ပှၤ, နဆိၣ်ဂ့ၤပှၤ, နဟ့ၣ်ပှၤတၢ်အါမး, လၢအကျါနဟ့ၣ်စ့ၢ်ကီးပှၤ ကျိၣ်ဖိစ့ဖိလၢပကသူဘၣ်အီၤတနံၤဘၣ်တနံၤအဂီၢ်န့ၣ်လီၤ. ဆၢကတီၢ်ခဲအံၤ ပဟဲဘူၣ်ထီၣ်ဘါထီၣ်နၤ ဒီးပဟဲစိာ်စ့ၢ်ကီး တၢ်မၤပူၤတ တဆံးတက့ၢ်န့ၣ်လီၤ. ကစၢ်ဧၢ, မၤကဆှီအီၤဒီးသုဘၣ်အီၤလၢခရံာ်ဘီမုၢ် ကဒိၣ်ထီၣ်လဲၤထီၣ်အဂီၢ်န့ၣ်တက့ၢ်. ဆိၣ်ဂ့ၤဘၣ်ဆူဖိလၢအဟ့ၣ်တၢ်ဒီးပှၤလၢဟဲဘူၣ်ထီၣ်သကိးသ့ၣ်တဖၣ်န့ၣ်တက့ၢ်. လၢခရံာ်မံၤပဃ့နၤဒီးလူၤထီၣ်ပသကိးပတၢ်မၤဘူၣ်ဆူနအိၣ်လီၤ ပၢ်ယွၤဧၢ, အၤမ့ၣ်. ဘျုးဒိၣ်မးန့ၣ်လီၤ. ပစံးဘျုးဘၣ်သူၣ်ဘီၣ်သးစၢ်ကိးနံၤနီၢ်ဂၤဒဲးလၢဟ့ၣ်ထီၣ်ကလုၢ်ဖိလၢအမုာ်, ဒီးစံးဘျုးဘၣ်စ့ၢ်ကီးပဒီပုၢ်ဝဲၢ်မုၣ်လၢလူၤထီၣ်န့ၢ်ပှၤအတူၢ်မၤဘူၣ်, ဒီးစံးဘျုးဘၣ်စ့ၢ်ကီးပှၤလၢဒ်န့ၢ်ပှၤတၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကနၢ်ဟူဘၣ်တၢ်ဘိးဘၣ်သ့ၣ်ညါန့ၣ်လီၤ. တၢ်ဘျုးဒိၣ်မးလီၤ. တဟါညါအံၤပစံးဘျုးကစၢ်ယွၤဒိၣ်နီၢ်မး, ဒီးပစံးဘျုးဘၣ်စ့ၢ်ကီး ပဒီပုၢ်ဒီဝဲၢ် မိၢ်ပၢ်ဖံဖု ဒီးသူၣ်ဘီၣ်သးစၢ် ကိးဒံနီၢ်ဂၤဒဲး လၢဟဲဒီးဘူၣ်သကိးဘါသကိးတၢ် ကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. တၢ်ဘိးဘၣ်သ့ၣ်ညါအီၤန့ၣ် အိၣ်ဒၣ်နွံလၢအကဟဲန့ၣ်မ့ၢ်ဝဲဒၣ် တၢ်အိၣ်ဖှိၣ်မုၢ်နံၤ, အဃိဒီး ပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်, မုၢ်ခံနံၤ မုၢ်ဆါခီ 12 နၣ်ရံၣ် ပသရၣ်ဒိၣ်ဘိးဘၣ်သ့ၣ်ညါအသိးန့ၣ် ပကပာ်ဖှိၣ် ဒီးပကသုးကျဲၤကၠီ တၢ်သူၣ်ဝံၣ်သးဆၢသ့ၣ်တဖၣ် လၢပကစံးထီၣ်ပတြၢၤ လၢပကမၤလၤကပီၤကစၢ်ယွၤ လၢတၢ်အိၣ်ဖှိၣ်အမုၢ်နံၤအဆၢကတီၢ်န့ၣ်လီၤ. ဒီးမ့မ့ၢ်လၢမုၢ်သၢနံၤ ဟါခီ လၢမုၢ်သၢနံၤတၢ်ဘါဝံၤအဆၢကတီၢ်န့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကသုးကျဲၤကၠီတၢ်သးဝံၣ် မ့ၢ်ဂ့ၢ်ဒ်လဲၣ်န့ၣ် ပတၢ်အိၣ်ဖှိၣ်အမုၢ်နံၤမ့ၢ်ဝံၤအသီတနွံန့ၣ် မ့ၢ်ဝဲဒၣ်ပကီၢ်ဆီထံးဝဲၤကျိၤလၢသးစၢ်တၢ်မၤအဂီၢ်အမုၢ်နံၤ, ပအိၣ်ဒီးပသရၣ်မုၣ်သၢဂၤ, ပသရၣ်မုၣ်ဖီကဘိၣ်ဝါ, ဒီးပသရၣ်မုၣ်အဲၣ်မူဆှံ, အဲၣ်မူဆှံ, ဒီးပပုၢ်ဒ့မုၣ်သရၣ်မုၣ်အိၣ်တဂၤဒံး, သရၣ်ဆၢတတီထူအဝဲၢ်မုၣ်လီၤ. သရၣ်မုၣ်ဆၢသးခု, သရၣ်မုၣ်ဆၢသးခု, သၢဂၤ အဝဲသ့ၣ်ကဟဲအိၣ်သကိးပှၤ လၢလါ March 2 နံၤတနွံ အဃိသတးန့ၣ်ဒီး ပကသုးကျဲၤဆိကီးတၢ်သးဝံၣ် လၢပကသးဝံၣ် ဒီးပကစံးထီၣ်ပတြၢၤ လၢသးစၢ်အမုၢ်နံၤအဂီၢ်စ့ၢ်ကီးန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါ လီၤလီၤဆီဆီဒုန့ၣ် တအိၣ်ဘၣ်. ဘၣ်ဆၣ်သနာ်က့လီၤဆီ, လၢပှၤတနီၤနီၤအဂီၢ်ဒုကမ့ၢ်တၢ်လီၤဆီ. မုၢ်ခံနံၤဟါခီ 5 နၣ်ရံၣ်တခီန့ၣ် ပအိၣ်ဒီးတၢ်မၤလိကစၢ်အကလုၢ်ကထါ, ပှၤလၢအဟဲသ့ၣ်တဖၣ်ဒုန့ၣ် တမ့ၢ်တၢ်လီၤဆီလၢၤဘၣ်. ဘၣ်ဆၣ်ပှၤလၢအတဟဲဒံးသ့ၣ်တဖၣ်အိၣ်ဒံး, အဃိဒီးပကွဲမုာ်ဘၣ်သူၣ်ဘီၣ်သးစၢ်သ့ၣ်တဖၣ်ကိးဂၤဒဲး လၢတၢ်မၤလိကစၢ်အကလုၢ်ကထါလၢကိးနွံဒဲး မုၢ်ခံနံၤဟါခီ 5 နၣ်ရံၣ်တခီ လၢတၢ်လီၢ်ဖဲအံၤလီၤ. ဒီးမုၢ် 5 နံၤဟါခီ မုၢ် 6 နံၤဟါခီ 5 နၣ်ရံၣ်တခီ ပသုးကျဲၤကၠီတၢ်သူၣ်ဝံၣ်သးဆၢသ့ၣ်တဖၣ်, ဒီးစံးဘျုးဘၣ်သူၣ်ဘီၣ်သးစၢ်သ့ၣ်တဖၣ်လၢ မၤသကိးတၢ်အဂ့ၤကတၢၢ်အဃိန့ၣ်လီၤ. ဒီးတၢ်ဘိးဘၣ်သ့ၣ်ညါအဂုၤအဂၤသ့ၣ်တဖၣ်ဒုန့ၣ် ယနာ်လၢ ပတလိၣ်ပဘိးဘၣ်သ့ၣ်ညါအါအါလၢၤဘၣ်. ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်စ့ၢ်ကီးန့ၣ် နာ်လၢပသရၣ်လၢကဘါထုကဖၣ်စ့ၢ်ကီး သ့ၣ်ညါဝဲလၢလၢပှဲၤပှဲၤန့ၣ်လီၤ. အဃိဒီး တဟါညါအံၤန့ၣ် ပဃ့ကညးဆိပာ်လၢပဝဲ သရၣ်စၣ်စံ ကဆၢဂ့ၤဆၢဝါဘါထုကဖၣ်က့ၤ လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ဒီးဒ်ကစၢ်သးမုၢ်စီဆှံထိးဘၣ်ပသရၣ်လၢကဘါထုကဖၣ်တၢ်အသိးစ့ၢ်ကီးန့ၣ်လီၤ. ဟ့ၣ်လီၤက့ၤတၢ်ဆၢကတီၢ်လၢပှၤပၢၤလီၢ်ဆ့ၣ်နီၤ သရၣ်မုၣ်ထူထူဖီအစုပူၤလၢလၢပှဲၤပှဲၤန့ၣ်လီၤ. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. ခဲအံၤမ့ၢ်လၢတၢ်ဆၢကတီၢ်အဂုၤအဂၤတအိၣ်လၢၤဘၣ်အဃိသတး, အဆိပစံးဘျုးဘၣ်စ့ၢ်ကီး ပှၤလၢမၤသကိးတၢ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤတဘျီညါအံၤ, ဒီးစံးဘျုးဘၣ်စ့ၢ်ကီး ပှၤလၢအဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဒိးန့ၢ်ပှၤတၢ်မ့ၢ်ဂ့ၤ, ပှၤလၢအဒ့န့ၢ်ပှၤတၢ်မ့ၢ်ဂ့ၤ, ပသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤမ့ၢ်ဂ့ၤ, ဒီးအဒိၣ်အါစံးဘျုးဘၣ်စ့ၢ်ကီး ကစၢ်ယွၤအဘျုးအဖှိၣ်, ဒီးစံးဘျုးဘၣ်စ့ၢ်ကီး ပှၤလၢဟဲဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤပကလဲၤလၢတၢ်ထုကဖၣ်အဆၢကတီၢ်န့ၣ်လီၤ. အဆိပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီးပသရၣ်စၣ်စံ ကဆှၢပှၤလၢတၢ်ထုကဖၣ် မ့ၢ်ဝံၤဒီး ပကဆီၣ်ထွဲလၢကစၢ်ခရံာ်အတၢ်ထုကဖၣ် မ့ၢ်ဝံၤဒီးပကသးဝံၣ်ပျၢ်သကိးတၢ်လၢကစၢ်ယ့ၣ်ၡူးအဘျုးအဖှိၣ်န့ၣ်လီၤ. ဘါထုကဖၣ်. ယွၤပပၢ်စီဆှံဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးပၢ်ယွၤအဘျုးအဖှိၣ်ဒိၣ်မး လၢပၢ်ယွၤဂံၢ်ဒံးပှၤလၢပှၤမူသ့ၣ်တဖၣ်အသိးအကျါ, ပအိၣ်ဒံးဒီးတၢ်မူအသါလၢပၢ်ယွၤဟ့ၣ်ပှၤ, ပအိၣ်ဒံးဒီးတၢ်အခွဲးအယာ်လၢပကအိၣ်မူဘၣ်ဒံးလၢမုၢ်နံၤသ့ၣ်တဖၣ်အဃိ ပၢ်ဧၢတၢ်ဘျုးဒိၣ်မးန့ၣ်လီၤ. ပစံးဘျုးပၢ်ယွၤအဘျုးအဖှိၣ်ဒိၣ်မး လၢပၢ်ယွၤဟ့ၣ်ပှၤမုၢ်တနံၤအံၤစ့ၢ်ကီးန့ၣ်လီၤ. မ့ၢ်ကစၢ်မၤနၢၤတၢ်သံဂဲၤဆၢထၢၣ်သမူထီၣ်က့ၤအမုၢ်နံၤ, ဒီးပဝဲပှၤလၢအစူၢ်က့ၤနာ်က့ၤပၢ်ယွၤသ့ၣ်တဖၣ်န့ၣ်ဒီး, ဒ်ပဒိးန့ၢ်တၢ်အခွဲးအယာ်အသိး ပသုးဘူးဃီဘၣ်ပသးဆူပၢ်ယွၤအခီၣ်ထံးမဲာ်ညါ, ဘူၣ်ထီၣ်ဘါထီၣ်ဘၣ်ပၢ်ယွၤ, စးထီၣ်လၢဂဲၤထၢၣ်သၢ ဒီးဂီၤတၢ်ဘူၣ်တၢ်ဘါ, ဒီးမုၢ်ထူၣ်တၢ်စံၣ်တဲၤတဲလီၤ တကတီၢ်ဘၣ်တကတီၢ်ပၢ်ယွၤအိၣ်ဒီးပှၤ ပူၤဖျဲးဒီးကယဲၢ်မ့ၢ်တၢ်တြီမၤတံာ်တာ် တၢ်ဆူးတၢ်ဆါက့ၢ်ဂီၤကလုာ်ပမျိုး, ပတနၢ်ဟူလိာ်ဘၣ်ပကစီၣ်လၢအအၢသီနီတဂၤဘၣ် ပစံးထီၣ်ပတြၢၤပၢ်ယွၤအဘျုးဒိၣ်မး, ဒိးန့ၢ်အါန့ၢ်ပစံးဘျုးပၢ်ယွၤလၢပၢ်ယွၤဟ့ၣ်ကဒီးပှၤတၢ်အခွဲး လၢမုၢ်ခုၣ်လီၤကတီၢ် ဒ်အမ့ၢ်ဝဲၤကျိၤ သးစၢ်အတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအသိး ပပာ်ဖှိၣ်ထီၣ်ဘၣ်ပသးလၢပၢ်ယွၤအခီၣ်ထံးမဲာ်ညါ, လၢပကဘူၣ်ထီၣ်ဘါထီၣ်ဘၣ်ပၢ်ယွၤအဃိတၢ်ဘျုးဒိၣ်မးန့ၣ်လီၤ. ပၢ်ယွၤဟ့ၣ်ပှၤတၢ်အခွဲးအယာ်အဃိ ဒီးပအိၣ်ဒီးပၢ်ယွၤအကလုၢ်ကထါတၢ်မ့ၢ်တၢ်တီ လၢမုၢ်ဟါနၣ်ရံၣ်အံၤ ကတိၤတၢ်ဒီးပှၤခီဖျိပပုၢ်သရၣ် ဒ်အမ့ၢ်သးစၢ်တၢ်အိၣ်ဖှိၣ်သရၣ်တဂၤအသိး တၢ်ဟ့ၣ်ခီဟ့ၣ်နီၤယွၤအကလုၢ်ကထါဘၣ်ဃးဒီးသးန့ၣ်လီၤ. ပသးတဖျၢၣ်အံၤအိၣ်ဒၣ်တဖျၢၣ်လီၤ. ဘၣ်ဆၣ်သနာ်က့ဒီး တဘျီတခီၣ်တၢ်လၢပတကြၢးမၤ ပတကြၢးဆိကမိၣ် တၢ်လၢပကြၢးပာ်တ့ၢ်သ့ၣ်တဖၣ်န့ၣ်ဒီး ဟဲအိၣ်ထီၣ်ဝဲဒၣ်လၢပပူၤ, အဃိဒီးပၢ်ဧၢ, ပစံးဘျုးနဘျုးနဖှိၣ်ဒိၣ်မးလၢပအိၣ်ဒီးနကလုၢ်ကထါတၢ်မ့ၢ်တၢ်တီ လၢမုၢ်ဟါနၣ်ရံၣ်အံၤ ထုးစုနဲၣ်ကျဲက့ၤပှၤ လၢပကလဲၤတၢ်ဆူညါအဂီၢ်အဃိ ပၢ်ဧၢတၢ်ဘျုးဒိၣ်မး, မ်နမံၤဘၣ်တၢ်စံးထီၣ်ပတြၢၤဒီးတၢ်ပာ်လၤပာ်ကပီၤအီၤအစိၤစိၤအဃၣ်တက့ၢ်. မုၢ်ဟါနၣ်ရံၣ် ပဒိးန့ၢ်တၢ်အခွဲးလၢပကဘါထုကဖၣ်ဆၢဂ့ၤဆၢဝါက့ၤဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. ပၢ်ဧၢ, ပမ့ၢ်ပှၤအဂံၢ်စၢ်လၢပှဲၤဒီးတၢ်ဒဲးဘး ပှဲၤဒီးတၢ်သရူးဒိၣ်ကမၣ်အါသ့ၣ်တဖၣ်လီၤ. ဝံသးစူၤပျၢ်ပှၤလၢကဟ့ၣ်ပတၢ်ဂံၢ်စၢ် ဘၣ်ဆၣ်တၢ်ဒဲးတူၢ်တၢ်ဒဲးဘးသ့ၣ်တဖၣ် ဒိကနၣ်ပတၢ်ထုကဖၣ်အသိးတက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်မးလၢနဟ့ၣ်ပှၤဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. မ့ၢ်နတၢ်န့ၣ်လီၤ. ဒ်ဃံလၤလၢနီၢ်ခိအသိးန့ၣ်ဒီး ကဃံလၤလၢသူၣ်လၢသး, ဒီးဒ်နလိၣ်ဘၣ်အီၤအသိးစ့ၢ်ကီးန့ၣ်ဒီး မုၣ်ကီၤလံၢ်တမံခ့ဘၣ်, ဒီးဒ်န့ၣ်အသိးထံကီၢ်စ့ၢ်ကီးလိၣ်ဘၣ်အီၤန့ၣ်လီၤ. ဘၣ်ဆၣ်သနာ်က့ဒီးပၢ်ဧၢ, မုၢ်မဆါတနံၤ ဒ်မုၢ်ဟါနၣ်ရံၣ်ကစၢ်ကလုၢ်ကထါတၢ်မ့ၢ်တၢ်တီ ကတိၤတၢ်ဒီးပှၤ, ပှၤလၢအသံသ့ၣ်တဖၣ်ဒ်တသါလၢၤဘၣ်. ပဝဲလၢပအိၣ်မူသ့ၣ်တဖၣ်န့ၣ် လၢသးစၢ်သ့ၣ်တဖၣ်အဂီၢ် ပဘၣ်သါဒၣ်ဖၢကုာ်ဖၢကုာ် လီၤဂာ်ဒ်ပှၤသါအံၤအသိးလီၤ. မ့ၢ်အဂ့ၢ်ဒ်လဲၣ်န့ၣ်ဒီး တၢ်ဝးတရံးဖိပလံၤသူၣ်စၢ်သးဘီၣ်သ့ၣ်တဖၣ် လၢ game အတၢ်စၢဃာ်, လၢ phone အတၢ်စၢဃာ်, တနီၤကွၢ်ပသ့ Facebook ဖျိဖးဖီမ့ၢ်တကွၢ်မ့ၢ်အိၣ်ဝဲ, တုၤဒၣ်လဲာ်ကသါမ့ၢ်နီၤ ဘူၣ်ထူဘါယွၤဒီးမံဘၣ်သးအိၣ် ဒ်န့ၣ်အသိးသူၣ်စၢ်သးဘီၣ်တနီၤဂဲၤ game လီၤထွံလီၤယွၤ, ဒ်န့ၣ်အသိးသူၣ်စၢ်သးဘီၣ်တနီၤ အိၣ်လၢတၢ်ထံတၢ်နိအဃၢၤ လီၤထွံလီၤယွၤလၢတၢ်မူၤတၢ်ဘှီးသ့ၣ်တဖၣ်, ဟ့ၣ်မုၣ်ကီၤလံၢ်တၢ်အခွဲးသ့ၣ်တဖၣ်အိၣ်ဝဲအါမး. ဒီးဒ်န့ၣ်အသိးပၢ်ဧၢ, မုၢ်မဆါတနံၤလၢထံကီၢ်တဘ့ၣ်အံၤအတၢ်အိၣ်သးအဃိ ပဖိပလံၤသူၣ်စၢ်သးဘီၣ်သ့ၣ်တဖၣ် ကဘၣ်မၤလိတၢ်အဂီၢ်န့ၣ်ဒီးတၢ်ခွဲးတၢ်ယာ်တအိၣ်ဘၣ်. ပှၤ 18 နံၣ်ဆူအဖီခိၣ် ပိာ်မုၣ်မုၣ်ပိာ်ခွါခွါ ဘၣ်တၢ်ထုးထီၣ်တၢ်သိၣ်တၢ်သီလၢကဘၣ်မၤသုးအတၢ်ဖံးတၢ်မၤ, အဃိမ့ၢ်တၢ်ကီတၢ်ခဲလၢဖိပလံၤသူၣ်စၢ်သးဘီၣ်သ့ၣ်တဖၣ် ကဃုတၢ်ကူၣ်ဘၣ်ကူၣ်သ့အဂီၢ်အဃိဒီး ပထံၣ်ဘၣ်လၢသးစၢ်တနီၤတဘၣ်ဆၢဘၣ်ကတီၢ်ဘၣ်, ဆီသူၣ်ထီၣ်ဟံၣ်ဃီ လဲၤဆူကျဲကမူၤကျဲကပၤအိၣ်အါမး. အဃိဒီးပၢ်ဧၢ, ဝံသးစူၤကွၢ်က့ၤဖိပလံၤသူၣ်စၢ်သးဘီၣ် လၢအိၣ်ဒံးသ့ၣ်တဖၣ်, ဒီးလၢခရံာ်တၢ်အိၣ်ဖှိၣ်တဖုအံၤအပူၤ, လၢအဟဲဒီးမၤလၤပှီၢ်ကစၢ်တဂၤဒီးကိးဂၤဒဲး, ကိးနွံဒဲးလၢမုၢ်ခံနံၤ ဟါခီန့ၣ်ဒီးအိၣ်ဒီးတၢ်ဟ့ၣ်ခီဟ့ၣ်နီၤယွၤကလုၢ်ကထါ, ကပာ်သူၣ်ပာ်သးဝဲ, ကဂုာ်ကျဲးစၢးဝဲ, ဟံးန့ၢ်သကိးယွၤကလုၢ်ကထါတၢ်မ့ၢ်တၢ်တီ, ဒ်သိးကဆၢထၢၣ်လၢမုၢ်နံၤအအၢအသီသ့ၣ်တဖၣ်အပူၤကသ့အဂီၢ်န့ၣ်ဒီး, မ့ၢ်ပတၢ်ဃ့ကညးကစၢ် လၢကစၢ်အသးစီဆှံကဘိၣ်ဘံဖိပလံၤသူၣ်စၢ်သးဘီၣ်သ့ၣ်တဖၣ်န့ၣ်လီၤ. အဂ့ၢ်ဒ်လဲၣ်, တၢ်တၤပှၤသ့ၣ်တဖၣ်အိၣ်ဝဲအါမးလၢအဝဲသ့ၣ်အတၢ်အိၣ်မူပူၤအဃိဒီး ပဘါထုကဖၣ်ဆၢဂ့ၤဆၢဝါက့ၤ ဒ်စီၤယိၤဟၣ်သးပှၢ်စံးဝဲအသိးလီၤ. မ့ၢ်ထံၣ်ဖိလံၤ လဲၤတၢ်လၢတၢ်မ့ၢ်တၢ်တီကျဲ တၢ်သးခုဒိၣ်န့ၢ်အဝဲန့ၣ်တအိၣ်ဘၣ်. အဃိဒီးပအဲၣ်ဒိးထံၣ်ဖိပလံၤသူၣ်စၢ်သးဘီၣ်သ့ၣ်တဖၣ်လၢ ယွၤအခီၣ်ထံးမဲာ်ညါလၢမၤလၤကပီၤယွၤ, ဟ့ၣ်တၢ်ဆၢကတီၢ်လၢယွၤန့ၣ်လီၤ. ယွၤပကစၢ်ဧၢ, ပၢၤက့ၤဖိပလံၤသူၣ်စၢ်သးဘီၣ်သ့ၣ်တဖၣ်အံၤ, သုတဒုးလဲၤနုာ်အီၤဆူတၢ်လ့တၢ်ပစီအပူၤတဂ့ၤ, မ့မ့ၢ်ထုးထီၣ်အီၤလၢတၢ်အၢတၢ်သီန့ၣ်တက့ၢ်. တနီၤလၢလီၤထွံလီၤယွၤလၢတၢ်မူၤတၢ်ဘှီးသ့ၣ်တဖၣ်, ပၢ်ဧၢ, ကတဲာ်ကတီၤက့ၤအသး အမ့ၣ်အူဒၢဒ်သိးကကပီၤထီၣ်က့ၤ, တနီၤလၢလီၤထွံလီၤယွၤလၢ က့ၤအတၢ်စၢဃာ်, ဒီး line သ့ၣ်တဖၣ်အတၢ်စၢဃာ်လၢအတမ့ၢ်တတီသ့ၣ်တဖၣ်န့ၣ်ဒီး ပၢ်ဧၢ, ထုးထီၣ်ကွံာ်အီၤ, ဒုးထူၣ်ဖျဲးထီၣ်က့ၤအီၤ, ပျဲနသးစီဆှံအီၣ်ဂီၤကွံာ်တၢ်ခံးအစိကမီၤလၢအိၣ်လၢအဝဲသ့ၣ်တဖၣ်အပူၤ, ဒီးကမ့ၢ်က့ၤပသးစၢ်သ့ၣ်တဖၣ်လၢခရံာ်အဂီၢ်န့ၣ် မ့ၢ်ပတၢ်ဃ့ကညးကစၢ်န့ၣ်လီၤ. ဖိပလံၤလၢဟဲတုၤသ့ၣ်လံသ့ၣ်တဖၣ်စ့ၢ်ကီး ကကျဲးစၢးဝဲဂ့ၤန့ၢ်ဒိၣ်န့ၢ်ဒံးအလီၢ်, ဒီးလၢမၤလၤကပီၤနၤအဃိန့ၣ်ဒီး နကမၤလၤကပီၤက့ၤအဝဲသ့ၣ်တဖၣ်လၢအတၢ်အိၣ်မူအပူၤ, ခဲအံၤဒ်အမ့ၢ်သးစၢ်အသိး ခါဆူညါကမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အဂီၢ်န့ၣ်ဒီး မ့ၢ်ပတၢ်ဘါထုကဖၣ်ဆၢဂ့ၤဆၢဝါက့ၤ ဖိပလံၤသူၣ်စၢ်သးဘီၣ်လၢအိၣ်လၢပခရံာ်တၢ်အိၣ်ဖှိၣ်တဖုအံၤအသးကံၢ်ပူၤ, ဃုာ်ဒီးလၢထံကီၢ်တဘ့ၣ်အံၤအပူၤလၢဘၣ်ဟးအိၣ်ကဒုဒီးဘၣ်ဟးမၤလိတၢ်လၢထံဂုၤကီၢ်ဂၤသ့ၣ်တဖၣ်, ယွၤပကစၢ်ဆိၣ်ဂ့ၤက့ၤဖိပလံၤသူၣ်စၢ်သးဘီၣ်သ့ၣ်တဖၣ်ကိးဒ်နီၢ်ဂၤတက့ၢ်. လၢအကျါလီၤ ပကွၢ်ထူထံၣ်လီၤအဝဲဒၣ်ဘၣ်လၢခီဖျိဒီးတၢ်ဘၣ်ဒိဘၣ်ထံး, ခဲမုၢ်ဆ့ၣ်တနံၤကဘၣ်နုာ်လၢတၢ်ကွဲးတၢ်ကါလီၤ. ဘါထုကဖၣ် ယွၤပကစၢ်ကတဲာ်ကတီၤက့ၤသရၣ်လၢကကွဲးတၢ် ကမၤတၢ်လၢတၢ်ပူၤလီၢ်ပူၤကျဲကိးဂၤဒဲး, ကအိၣ်ဒီးတၢ်သူၣ်ပဒ့ၣ်သးပဒ့ၣ်လၢအဂ့ၤ, သုတမၤကမၣ်ဘၣ်တၢ်လၢတၢ်ကွဲးတၢ်ကါတဘျီတဂ့ၤအဂီၢ် ပဃ့ကညးကစၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး ဖိပလံၤသူၣ်စၢ်သးဘီၣ်တနီၤ ဘၣ်လဲၤခီဖျိဒီးနီၢ်ခိတၢ်ဂံၢ်စၢ်ဘါစၢ် လၢသွံၣ်ထံတဘၣ်လီၢ်ဘၣ်စးအိၣ်ဝဲ, ဒီးတနီၤန့ၣ်ဒီးလၢဃံကွဲတၢ်ဘၣ်လီၢ်ဘၣ်စးအိၣ်ဝဲ, ဒီးတနီၤန့ၣ်ဒီးလၢနလိ တၢ်ဆူးတၢ်ဆါမၤတံာ်တာ် ခီဖျိလၢထံကီၢ်တၢ်ဟူးတၢ်ဂဲၤအဃိန့ၣ်ဒီး တနီၤဒိးန့ၢ်ဘၣ်သးဖျၢၣ်အတၢ်ဆါတၢ်သ့ၣ်တဖၣ်အံၤ, ယွၤပကစၢ်ဧၢ, နကမၤဘျါက့ၤအီၤ, ဒီးတနီၤန့ၣ်ဒီးလၢလ့ဘဲနၤအတၢ်ဆူးတၢ်ဆါအိၣ်ဝဲ, ကစၢ်ကမၤဘျါက့ၤ ဖိပလံၤသူၣ်စၢ်သးဘီၣ်သ့ၣ်တဖၣ်, ဒီးကမ့ၢ်က့ၤသးစၢ်လၢခရံာ်အဂီၢ် မၤလၤကပီၤက့ၤနၤ, ဘါထုကဖၣ်ဆၢဂ့ၤဆၢဝါက့ၤ ဖိပလံၤသူၣ်စၢ်သးဘီၣ် ယွၤကဆိၣ်ဂ့ၤန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါက့ၤ ပခရံာ်တၢ်အိၣ်ဖှိၣ်တဖုအံၤအတၢ်တိာ်ခါဆူညါန့ၣ်လီၤ. ဒ်အမ့ၢ်တ့ၢ်လံတၢ်အိၣ်ဖှိၣ်တဖုလၢမူဒီးမၤနတၢ်အသိးန့ၣ်ဒီး, ပၢ်ဧၢ, နကသူဒံးနတၢ်အိၣ်ဖှိၣ်တဖုအံၤ လၢနဘီမုၢ်အတၢ်ဒိၣ်ထီၣ်ထီထီၣ်အဂီၢ်, ဒ်သိးသးသမူအါဖျၢၣ်ကထံၣ်ဒံးက့ၤနၤလၢခရံာ်တၢ်အိၣ်ဖှိၣ်တဖုအံၤအဂီၢ် ပဃ့ကညးနၤလီၤ. အဂ့ၢ်ဒ်လဲၣ် ပအိၣ်ဒီးနကလုၢ်ကထါတၢ်မ့ၢ်တၢ်တီလၢဘၣ်တၢ်ရၤလီၤလၢဟီၣ်ခိၣ်ဒီတဖျၢၣ်ညါလၢကလံၤကျါ, အဃိဒီးပစံးဘျုးပၢ်ယွၤ, ပဒ့မုၣ်လၢဖီၣ်စဲးဖီကဟၣ် ရၤလီၤတၢ်ကလုၢ်ကထါ, ဖိလံၤလၢဒိတၢ်ဂီၤ ယွၤကဆိၣ်ဂ့ၤဝဲသ့ၣ်တဖၣ် လၢတၢ်မၤသကိးလၢတၢ်သးခုကစီၣ်တၢ်ဖံးတၢ်မၤဒ်သိးအံၤ, တၢ်လၢအလိၣ်ကြၢးဒီးအဝဲသ့ၣ်တဖၣ် ယွၤကမၤပှဲၤ, ဒီးယွၤအကလုၢ်ကထါအံၤကမူထီၣ်လဲၢ်ထီၣ်ဒိၣ်ထီၣ်ထီထီၣ်က့ၤ, ဒီးယွၤအဘီမုၢ်တၢ်သးခုကစီၣ်ကဒိၣ်ထီၣ်ထီထီၣ်ဝဲ, ဒီးသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် ကမ့ၢ်က့ၤကစၢ်အတၢ်စ့ၢ်ကီး ပဃ့ကညးကစၢ်န့ၣ်လီၤ. ဆိၣ်ဂ့ၤက့ၤပခရံာ်တၢ်အိၣ်ဖှိၣ်အတၢ်တိာ် လၢတၢ်မၤလီၤသၢတီစ့ၢ်ကီး တၢ်မူထီၣ်ဂဲၤထီၣ်ကအိၣ်ဝဲ, တၢ်ဒိၣ်ထီၣ်ထီထီၣ်ကအိၣ်ဝဲ, ခံတီၤဒ်ဒီးမူတ့ၢ်လံ လဲၤတ့ၢ်လံ, တတီၤဒ်ဒီးပကဘၣ်စးထီၣ်အသီသံၣ်ဘှဲ လၢတၢ်သူၣ်ထီၣ်ဘှီထီၣ်မ့ၢ်ဂ့ၤ, ဒီးလၢတဆီဘၣ်တဆီလၢတၢ်မၤလိမၤဒိး ယွၤကအိၣ်ဒီးတၢ်ဆိၣ်ဂ့ၤကျဲန့ၣ်တက့ၢ်. ပခိၣ်ပနၢ်လၢဟ့ၣ်လီၤအသးကိးဂၤဒဲးစ့ၢ်ကီး ယွၤကဖှူအီၤလၢယွၤအသးစီဆှံစိကမီၤစ့ၢ်ကီးတက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး ခရံာ်တၢ်အိၣ်ဖှိၣ် တၢ်သွၣ်ခိၣ်လၢခဲအံၤဘၣ်တၢ်ကတဲာ်ကတီၤမၤဂ့ၤက့ၤအီၤ, ဖိးထီၣ်က့ၤဟီၣ်ခိၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢ တၢ်မၤလီၤထံကျိသ့ၣ်တဖၣ်စ့ၢ်ကီး ယွၤကတဲာ်ကတီၤတၢ်ဆိၣ်ဂ့ၤ တၢ်လၢာ်ဘူၣ်လၢာ်စဲ ယွၤကအိၣ်ဒီးတၢ်ဆိၣ်ဂ့ၤကျဲန့ၣ်တက့ၢ်. ဒ်န့ၣ်အသိးဘါထုကဖၣ်ဆၢဂ့ၤဆၢဝါက့ၤပၢ်သရၣ်လီၤ. ဒ်မ့ၢ်ခိၣ်နၢ်တဂၤအသိး ဘၣ်ဆၢထၢၣ် ဘၣ်ဟ့ၣ်တၢ်အခွဲးလၢတၢ်လုၢ်အီၣ်သိ, ဘၣ်ဟ့ၣ်တၢ်အခွဲးလၢတၢ်ကဟုကယာ်သိ, အဃိဒီးပၢ်ဧၢ တဘျီတခီၣ် လၢယွၤအတၢ်သးခုကစီၣ်တၢ်ဖံးတၢ်မၤပူၤ ကအိၣ်ဒီးတၢ်သူၣ်လီၤဘှံးသးလီၤတီၤလီၤ. ယွၤကဟ့ၣ်ဂံၢ်ဟ့ၣ်ဘါအီၤ, ယွၤကတိၤသွံတၢ်ဒီးဃုာ်ဒီးဟံၣ်ဖိဃီဖိ, ဃုာ်ဒီးအမါသးဘိ ယွၤကဟ့ၣ်အီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဖိမုၣ်ဖိခွါဖိခံဂၤလၢကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဖိခွါဖိလၢတၢ်ဂံၢ်စၢ်ဘါစၢ်ပူၤဒၣ်လဲာ် ယွၤကမၤဘျါက့ၤအီၤ ပဃ့ကညးကစၢ်, မိၢ်ပၢ်ခံခီယာ်ဘါဒီပုၢ်ဒီဝဲၢ်သ့ၣ်တဖၣ် ယွၤကဆိၣ်ဂ့ၤထူးတီၤတက့ၢ်. ပသရၣ်ဟ့ၣ်သါ လံာ်သးစၢ်တၢ်အိၣ်ဖှိၣ်သရၣ်တၢ်အသိး ယွၤကသူအီၤဃုာ်ဒီး ပဒ့မုၣ်သရၣ်မုၣ်လၢတၢ်လဲၤတၢ်က့ၤလၢတၢ်သးခုကစီၣ်အတၢ်မၤစ့ၢ်ကီး ယွၤကအိၣ်ဒီးအီၤတက့ၢ်. ဖိမုၣ်ဖိခွါဖိတၢ်ဒိၣ်ထီၣ်စ့ၢ်ကီး ယွၤကဆိၣ်ဂ့ၤကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဃုာ်ဒီးမိၢ်ပၢ်ခံခီယာ်ဘါ ဘါထုကဖၣ်ဆၢဂ့ၤဆၢဝါက့ၤ ဃုာ်ဒီးဒီပုၢ်ဒီဝဲၢ်သ့ၣ်တဖၣ် လၢတၢ်သးခုကစီၣ်အတၢ်မၤမ့ၢ်ဂ့ၤ, လၢနီၢ်ခိတၢ်လုၢ်အီၣ်နီၢ်ခိသးသမူမ့ၢ် ယွၤကဆိၣ်ဂ့ၤန့ၣ်တက့ၢ်. ဒ်န့ၣ်အသိး ပပိာ်မုၣ်ဝဲၤကျိၤ ယွၤကဆိၣ်ဂ့ၤကမူထီၣ်ဂဲၤထီၣ် ဒိၣ်ထီၣ်ထီထီၣ် ပခိၣ်ပနၢ်လၢဟ့ၣ်လီၤသးကိးဂၤဒဲး, ဒီးဒ်န့ၣ်အသိး လူၤသီဖီဒ့ တၢ်ဖီအီၣ်တ့ၢ်အီၣ်လီၤ ပှၤမၤသကိးတၢ်သ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါက့ၤလီၤ. အဝဲသ့ၣ်တဖၣ် ဟ့ၣ်လီၤအသးမၤနီၢ်နီၢ်လီၤ. ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ် တၢ်လၢအလိၣ်ကြၢး ယွၤကမၤလၢမၤပှဲၤန့ၢ်ဘၣ်န့ၣ်တက့ၢ်. ဒီးဒ်န့ၣ်အသိး ပတၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် ယွၤကဆိၣ်ဂ့ၤက့ၤ ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ မ့ၢ်တၢ်အိၣ်ဖှိၣ်အထူၣ်မိၢ်ပှၢ်သ့ၣ်တဖၣ်လီၤ. တဂၤလၢအလီၢ်အကျဲသနၢၣ်ဒၣ်အီၤ ယွၤကဆိၣ်ဂ့ၤအီၤကိးဒံနီၢ်ဂၤဒဲး, ဃုာ်ဒီးဖိစၢၤသ့ၣ်တဖၣ်လၢမၤသကိးတၢ် ယွၤကဆိၣ်ဂ့ၤက့ၤအီၤထူထူတီတီ, လၢခရံာ်တၢ်အိၣ်ဖှိၣ်တဖုအတၢ်ဒိၣ်ထီၣ်ဒီးမူမၤတ့ၢ်လံ မူမၤဂ့ၤန့ၣ်ဒိၣ်န့ၢ်ဒံးအလီၢ်. ဒ်န့ၣ်အသိးဘါထုကဖၣ်ဆၢဂ့ၤဆၢဝါက့ၤ ပဝဲကျိၤတကျိၤဘၣ်တကျိၤ အတၢ်ဒိၣ်ထီၣ်ထီထီၣ်စ့ၢ်ကီး အိၣ်လၢကစၢ်အစုပူၤလီၤ. မ့ၢ်ကစၢ်အတၢ်အိၣ်ဖှိၣ်လၢကစၢ်သူၣ်လီၤလၢလီၢ်ကဝီၤအံၤအသိး ကစၢ်ဧၢ, ဒုးမူထီၣ်ဂဲၤထီၣ် နတၢ်အိၣ်ဖှိၣ်တဖုအံၤ ဒ်သိးကမၤနတၢ်အါန့ၢ်ဒိၣ်န့ၢ်ဒံးအလီၢ်စ့ၢ်ကီးန့ၣ်တက့ၢ်. ပှၤလၢယူာ်ဃီၤစုတၢ်မၤဘူၣ်မၤတီၢ် လၢထံလီၢ်ကီၢ်ပူၤထံဂုၤကီၢ်ဂၤခဲလၢာ်စ့ၢ်ကီး ယွၤကဆိၣ်ဂ့ၤက့ၤအဝဲသ့ၣ်တဖၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါက့ၤ အါန့ၢ်ဒိၣ်န့ၢ်ဒံးအလီၢ်အစးတဖၣ်အစး ဘါထုကဖၣ်ဆၢဂ့ၤဆၢဝါက့ၤ ဒီးဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါက့ၤ ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. လၢအကျါပူၤ သရၣ်လါဒိၣ်အမူလီၤ. လၢတၢ်နီၢ်ခိတၢ်ဂံၢ်စၢ်ဘါစၢ် ဘၣ်ဆၣ်သနာ်က့ ပစံးဘျုးကစၢ်လၢအိၣ်ဆူၣ်အိၣ်ချ့ထီၣ်က့ၤ အဃိဒီးတၢ်ဘျုးဒိၣ်မးလီၤ. တၢ်ဂံၢ်တၢ်ဘါလၢအလိၣ်ဒံးသ့ၣ်တဖၣ် ယွၤကမၤပှဲၤ ဒီးယွၤကဟ့ၣ်ဂံၢ်ဘါဘၣ်စ့ၢ်ကီးန့ၣ်တက့ၢ်. ဃုာ်ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ် ပတံၤတၢ်ဘိမ့ၢ်ဂ့ၤ, ပှၤတဂၤဘၣ်တဂၤလၢပယၢၤထီၣ်ကိးထီၣ်အမံၤတသ့သ့ၣ်တဖၣ်စ့ၢ်ကီး ယွၤကထိးမၤဘျါက့ၤကတဲာ်ကတီၤက့ၤတၢ်ဆိၣ်ဂ့ၤန့ၣ်တက့ၢ်. ဒီးဒ်န့ၣ်အသိးပၢ်ဧၢ, ပစံးဘျုးနၤဒိၣ်မးလၢမုၢ်ဟါနၣ်ရံၣ် ဖဲပာ်ဖှိၣ်ထီၣ်သကိးပသးလၢနခီၣ်ထံးမဲာ်ညါ ပဝဲတဂၤဘၣ်တဂၤ ပကဟဲလၢကျဲအါဘိန့ၣ်လီၤ. ဘၣ်ဆၣ်သနာ်က့ဒီးပတၢ်က့ၤလီၤတခီ နကလုၢ်ကထါတၢ်မ့ၢ်တၢ်တီလၢအသိၣ်လိပှၤဘၣ်ဃးဒီးသး အိၣ်ဒၣ်တဖျၢၣ်လီၤ. ဘၣ်ဆၣ်သနာ်က့ဒီး သးတဖျၢၣ်အံၤ သုတမ့ၢ်ပတၢ်တဂ့ၤ, ပသုတသူအီၤဒ်ပတၢ်ဘၣ်သးဒီးပတၢ်ဆိကမိၣ်တဂ့ၤ. မ့တမ့ၢ်တခီ မ့ၢ်နတၢ်အသိး ပကဒိးပၢဒိးအးလီၤသးတဖျၢၣ်အံၤလၢနစုပူၤဒီး ကမ့ၢ်က့ၤလၢနဂီၢ်ဒီး နမံၤကဘၣ်တၢ်စံးထီၣ်ပတြၢၤတၢ်လၤကပီၤအဂီၢ် ပဃ့ကညးနၤ. ဒီးဒ်န့ၣ်အသိး ဘါထုကဖၣ်စ့ၢ်ကီးလၢပကျဲးစၢးကရၢခိၣ် မ့ၢ်ပှၤသးစၢ် မ့ၢ်ပှၤမၤလိတၢ်ကတီၢ်စ့ၢ်ကီးလီၤ. ယွၤကဆိၣ်ဂ့ၤ ဒီးအဝဲဒၣ်အတၢ်တိာ်သ့ၣ်တဖၣ် ယွၤကဒုးလၢထီၣ်ပှဲၤထီၣ်စ့ၢ်ကီးန့ၣ်တက့ၢ်. ပခရံာ်တၢ်အိၣ်ဖှိၣ်တဖု အတၢ်ဒိၣ်ထီၣ်ခါဆူညါ ဒီးဒ်န့ၣ်အသိး နွံလၢကဟဲန့ၣ်ဒီးအိၣ်စ့ၢ်ကီးဒီး တၢ်အိၣ်ဖှိၣ်မုၢ်နံၤအတၢ်ရဲၣ်တၢ်ကျဲၤသ့ၣ်တဖၣ် ကစးထီၣ်ကၠီသကိးတၢ်သူၣ်ဝံၣ်သးဆၢလၢအကတီၢ်ဒီးအကတီၢ်, ဒီးတၢ်ဆၢကတီၢ်မ့ၢ်တုၤဃီၤဒီး ပကမၤလၤကပီၤဘၣ်ကစၢ် လၢတၢ်အိၣ်ဖှိၣ်မုၢ်နံၤ, ဒီးလၢတခရံာ်တၢ်အိၣ်ဖှိၣ်မုၢ်နံၤအပူၤဒီးပပုၢ် ဒ့မုၣ်ပုၢ်ဒ့ခွါခံအတၢ်တ့တၢ်ဖျီတၢ်ရဲၣ်တၢ်ကျဲၤစ့ၢ်ကီး ကအိၣ်ဒီးအသုးသ့ၣ်လၤကပီၤ, တၢ်ရဲၣ်တၢ်ကျဲၤလၢပကဖံးမၤတခါဘၣ်တခါ ဃုာ်ဒီးဖိသၣ်အတၢ်မၤလိတၢ်ဒ့တၢ်အူမ့ၢ်ဂ့ၤ, ဃုာ်ဒီး ဖိသၣ်အတၢ်ရဲၣ်တၢ်ကျဲၤလၢတၢ်လူထံအကတီၢ်မ့ၢ်ဂ့ၤန့ၣ်ဒီး ယွၤကအိၣ်ပိာ် ယွၤကအီၣ်ဃိဒီးတၢ်ဆိၣ်ဂ့ၤကျဲ, သရၣ်သရၣ်မုၣ်လၢကဟ့ၣ်လီၤသးကိးဂၤဒဲးစ့ၢ်ကီး ယွၤကဆိၣ်ဂ့ၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢအပှဲၤစ့ၢ်ကီးန့ၣ်တက့ၢ်. တၢ်ဘျုးဒိၣ်မးလီၤပၢ်ဧၢ, ပဃ့ထီၣ်ကိးနၤလၢမုၢ်ဟါနၣ်ရံၣ်အံၤ တၢ်အလိၣ်ဒီးပခရံာ်တၢ်အိၣ်ဖှိၣ်မ့ၢ်ဂ့ၤ, တၢ်အလိၣ်ဒီးပဝဲတဂၤဘၣ်တဂၤအိၣ်တဒၢလၢနမဲာ်ညါတသ့ဘၣ်အဒိၣ်ကတၢၢ်, ပဖိပလံၤသူၣ်စၢ်သးဘီၣ်သ့ၣ်တဖၣ်အတၢ်လိၣ် ပတနၢ်ပၢၢ်ခဲလၢာ်ဘၣ်. ယွၤဧၢ, လူလီၤဒီးမၤလၢမၤပှဲၤ ဒ်တၢ်ဘၣ်နသးအသိးတက့ၢ်. လၢနဖိခွါယ့ၣ်ၡူးအမံၤပဃ့နၤ, ပစံးဘျုးနၤပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်ဆါတနံၤတက့ၢ်. ပျၢ်လၢ်ပကမၣ် ဒ်ပပျၢ်ကွံာ်ပှၤဂၤအကမၣ် အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ, မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧိၤဒီးတၢ်စိတၢ်ကမီၤ ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ကစၢ်ယ့ၣ်ၡူးအဘျုးအဖှိၣ်, ဒီးပၢ်ကစၢ်အတၢ်အဲၣ်ဒိၣ်, ဒီးသးစီဆှံအရ့လိာ်န့ၣ်, အိၣ်လၢပလိၣ်လီၤစိၤတက့ၢ်. အၤမ့ၣ်. တၢ်ဘျုးကိးဂၤဒဲး.